လၢအဂ့ၤကိးဂၤဒဲးနီၤ, နံၤလၢအဂ့ၤကိးဂၤဒဲး, လါမၤရှးအသီ 30 လံနီၤ, 2021 နီၤ. ပကကနၣ်ဝဲဒၣ်တၢ်သးဝံၣ်တစိၢ်ဖိတုၤလၢပှၤဟဲထီၣ်မ့ၢ်အါမးမ့ၢ်နီၤ, ကစးထီၣ်တဲပၠးသုတၢ်. Sky blue, sky blue. တၢ်ပၢ်စိ တၢ်ပၢ်စိ Okay နီၤ, အဝဲန့ၣ် ပတကနၣ်လၢတၢ်သးဝံၣ်တုၤလၢအကတၢၢ်ဘၣ်နီၤ, ဒီးယဟဲထီၣ် live ခဲအံၤန့ၣ် တမ့ၢ်ဝဲဒၣ်အဝဲန့ၣ်တၢ်ကစီၣ်ဘၣ်, ဘၣ်ဆၣ်ဒီးမ့ၢ်ဝဲဒၣ်တၢ်ဂ့ၢ်လၢအရ့ဒိၣ်တခါနီၤ, တၢ်ဂ့ၢ်လၢအရ့ဒိၣ်တခါ ဘၣ်မနုၤဃိလဲၣ်နီၤ, ပထံၣ်ဘၣ်ဝဲဒၣ်လၢနီၤ ပယီၤသုးတၢ်ဟူးတၢ်ဂဲၤဒၣ်ဝဲနီၤ ဆူၣ်ထီၣ်ဝဲဒၣ်နီၤ, ဆူၣ်ထီၣ်ဝဲဒၣ်လၢ ကီၢ်ပယီၤဒီဘ့ၣ်နီၤ, လၢအဝဲန့ၣ်ခူပူၤဝ့ၢ်ပူၤမ့ၢ်ဂ့ၤ, လၢကလုာ်ဒူၣ်အိၣ်တၢ်လီၢ်မ့ၢ်ဂ့ၤနီၤ, ဒီးပထံၣ်ဘၣ်ဝဲဒၣ်နီၤ, အဝဲသ့ၣ်တဖၣ်န့ၣ်နီၤ တဘျီညါအံၤန့ၣ်နီၤ အဝဲသ့ၣ်တခဲဘၣ်နီၤ ခးလီၤဝဲဒၣ်နီၤ ကလုာ်ဒူၣ်သ့ၣ်တဖၣ်လၢနီၤ ကဘီယူၤနီၤ, ကဘီယူၤဘျီဒ်န့ၣ် အဝဲသ့ၣ်မၤသံမၤဝီဒၣ်ဆူမဲာ်ကဲမဲာ်, ဒီးတၢ်ကီတၢ်ခဲဘၣ်ဝဲဒၣ်ပပှၤကလုာ်တမံၤန့ၣ်နီၤ, ပဃ့ၢ်တၢ်အလီၢ်တအိၣ်ဘၣ်, ပလဲၤဃ့ၢ်လၢယိၤကီၢ်ဒီးတန့ၢ်ဘၣ်နီၤ, ယိၤကီၢ်ဒ်န့ၣ် ပဲာ်ဃာ်ဝဲဒၣ်အကျဲနီၤ, ဒ်န့ၣ်အသိးပက့ၤလၢပထံလီၢ်ကီၢ်ပူၤအီၤဒ်န့ၣ် ပက့ၤ ပကဘၣ်ဟးစံးဝဲဒၣ်လၢခိခိၣ်ပှၢ်လၢ်ကျါနီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် လၢဒူသဝီသ့ၣ်မတၤသ့ၣ်န့ၣ် ပက့ၤအိၣ်တသ့ဘၣ်မ့ၢ်ဧါနီၤ, ပယီၤသုးဒၣ်ဝဲအတၢ်ဟူးဂဲၤဆူၣ်ဒိၣ်မးနီၤ, အဃိသတးန့ၣ် ပထံၣ်ဘၣ်ဝဲဒၣ်နီၤ, ပပှၤကလုာ်သ့ၣ်တဖၣ်နီၤ ဖိဒံဖိသၣ်သူၣ်က့သးပှၢ်နီၤ ဘၣ်ဟးဃ့ၢ်မှံဟးဖျိးဝဲဒၣ်, ဒီးဖိသၣ်တဂၤအံၤ နမ့ၢ်ကွၢ်န့ၣ်နီၤ အဝဲန့ၣ်တၢ်အီၣ်လီၤထုန့ၣ် နတဲဘၣ်လီၤနီၤ, နကွၢ်လၢအစုဒ့ခီၣ်ဒ့နီၤ အဟၢဖၢဒိၣ်နီၤ, ပှၤလၢတၢ်အီၣ်လီၤထုန့ၣ်နီၤ ဖိသၣ်ဃံဒိၣ်အဟၢဖၢဒိၣ်ဘျီန့ၣ် အစုဒ့ခီၣ်ဒ့ဆံးဆံးဖိနီၤ, အဃိသတးန့ၣ် ဖိသၣ်တဂၤအံၤန့ၣ် တၢ်အီၣ်လီၤထုနီၤ ကဲပှၤကညီဖိနီၤ, ဒီးနကွၢ်ဝဲဒၣ်ပှၤကညီဖိသ့ၣ်တဖၣ်အံၤန့ၣ်နီၤ ဘၣ်ဟးအိၣ်ဝဲဒၣ်လၢနီၤ သ့ၣ်ခီၣ်ထံးဝၣ်ခီၣ်ထံးနီၤ လၢတပှီၢ်ကျါနီၤ, မံဝဲဒၣ်လၢအဝဲန့ၣ် လၢၢ်ဧိၤလ့ဧိၤခီၣ်ထံးဒ်န့ၣ်လီၤနီၤ. ဒီးနကွၢ်စး အဝဲသ့ၣ်ဘၣ်ဟးအိၣ်ခူသူၣ်ဝဲဒၣ်ဒ်န့ၣ်, ဖိသၣ်လၢအဃ့ၢ်တဖၣ်နီၤ, လၢတၢ်ဆူၣ်တၢ်မဲအကျါခီၣ်ဖံးတအိၣ်ဘၣ်, ဘၣ်ဝံတၢ်နီၤ, ဘၣ်ဃ့ၢ်နီၤ, ဒီးအီတၢ်နာ်က့သ့ၣ်နီၤ, တၢ်အီၣ်တၢ်အီန့ၣ် တၢ်မနုၤမးတအိၣ်ဘၣ်, မ့ၢ်ဝါဒီးအံသၣ်လီၤ, ကွၢ်လၢတၢ်အိၣ်န့ၣ်နီၤ, အဝဲသ့ၣ်ကဘၣ်အီၣ်ဝဲလီၤနီၤ, လဲၤလၢယိၤကီၢ်ဒီးယိၤနီၢ်စံၣ်နီၤ, ဘၣ်ဟဲက့ၤစံၣ်ကဒါက့ၤနီၤ, ဒီး ခဲအံၤန့ၣ်နီၤ, မ့ၢ်အီၤလၢဒၣ်ဝဲ အဝဲသ့ၣ်ဒိးန့ၢ်ဘၣ်ဒၣ် support လၢအဝဲန့ၣ် Russia နီၤ, မ့မ့ၢ်သုးသ့ၣ်ဒီးအဟံၣ်ဖိဃီဖိန့ၣ် အဝဲသ့ၣ်မၤ party နီၤ, သူၣ်ဖှံသးညီလဲၤလူၤနီၤ, ဒီးတဂီၤညါအံၤန့ၣ် သုမ့ၢ်ထံၣ်ဝဲဒၣ်လၢ video ဟဲထီၣ်တခါလၢနီၤ, ပယီၤသုးတဂၤတဲဝဲဒၣ်နီၤ, KNU သ့ၣ်တဖၣ်အံၤန့ၣ်နီၤ, တဲဒၣ်သုဒွးဘၣ်လံဧါနီၤ, တၢ်လဲၤခးလီၤသုလၢကဘီယူၤန့ၣ်နီၤ, တဲဒၣ် သုဒွးဘၣ်လံဧါနီၤ, သုထံၣ်လံဧါနီၤ, တဲဆါဝဲဒၣ်နီၤ, တဲဒၣ်လၢ ပှၤလၢအကဲဝဲဒၣ်အနုပညာသ့ၣ် ဒ်သိးပံၤဒံအူသ့ၣ်အမါသ့ၣ်နီၤ, လဲၤအိၣ်ကဒုလၢ KNU သ့ၣ်စ့ၢ်ကီးနီၤ, တဲဒၣ်သုတဖၣ်န့ၣ်နီၤ, အဝဲန့ၣ် ယိၤမးတတူၢ်လိာ်သုဘၣ်နီၤ, ပကမၤသံသုခဲလၢာ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ, တၢ်မၤစၢၤန့ၣ်မ့ၢ်နီၤ, ပထၢဝဲဒၣ်လၢကျဲအါဘိနီၤ, ဒီးပှၤအါဂၤထၢဝဲနီၤ, ဒီးသုမၤစၢၤတၢ်အါမးနီၤ, ဒီးတၢ်မၤစၢၤသ့ၣ်တဖၣ်အါတက့ၢ်လၢဒၣ်လၢ humanitarian လၢတၢ်အီၣ်တၢ်အီသ့ၣ်ဒ်န့ၣ်သ့ၣ်တဖၣ်, ဒီးမ့ၢ်တၢ်ဂ့ၤဒိၣ်မးနီၤ. ဘၣ်ဆၣ်ဒီးအဂၤတမံၤန့ၣ်နီၤ, ပမ့ၢ်တအိၣ်ဒီးကျိဝၢ်လၢပကဒီသဒၢလိာ်သးန့ၣ် တၢ်အီၣ်တၢ်အီမ့ၢ်အိၣ်နာ်က့သ့ၣ် ပအီကသ့ဒံးဧါ. တၢ်အီၣ်တၢ်အီသ့ၣ်တဖၣ်ကမၤန့ၢ်အီၤန့ၣ်နီၤ တၢ်ဒီသဒၢလိာ်သးမ့ၢ်တအိၣ်ဘၣ်န့ၣ်နီၤ ပကဘၣ်ဃ့ၢ်ဒၣ်ဒ်ဒီယုၢ်လီၤ. ဒီးခဲခဲအံၤဆၢကတီၢ်န့ၣ်နီၤ မ့ၢ်ဝဲဒၣ်တၢ်ဒုးတၢ်ယၤဆၢကတီၢ်နီၤ. လၢပူၤကွံာ်န့ၣ် ပတဲဒၣ်လၢပကဂဲၤလိာ်ဝဲဒၣ်လၢ diplomatic သ့ၣ်မနုၤမတၤသ့ၣ်နီၤ ဖဲလၢပယီၤသုးတၢ်ဟူးတၢ်ဂဲၤစှၤဒံးခါ ဘၣ်ဆၣ်ဒီးခဲခဲအံၤန့ၣ်နီၤ ပအိၣ်ခိးဝဲဒၣ် UN သ့ၣ်တသ့ဘၣ်နီၤ ပအိၣ်ခိးအမဲရကၤသ့ၣ်တသ့ဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်လီၤဂာ်ဒ်သိးချိၣ်မ့ၢ်လ့လီၤနီၤ မၤမတၤဒ်လဲၣ် ပှၤသံဒီကယၤလံ တနံၤတနံၤ ပမ့ၢ်အိၣ်ခိးအဝဲသ့ၣ်န့ၣ်နီၤ ပမျိုးကလီၤတူာ်လီၤနီၤ. ဒ်န့ၣ်အသိးခဲအံၤန့ၣ် လၢသုးက့သၢန့ၣ်နီၤ တၢ်ဒုးဆူၣ်နီၤ ဘျီပနၢ်ဟူဘၣ်အသိးလၢသုးက့သၢတပၤန့ၣ် အဝဲသ့ၣ်အကျိအဂံၢ်ဘါစှၤတစဲးနီၤ လၢသုးက့ယဲၢ်တပၤန့ၣ် အသုးက့ ကျိအဂံၢ်ဘါအါနီၤ. အဃိသတးန့ၣ် ပလိၣ်ဘၣ်စ့ၢ်ကီးတၢ်မၤစၢၤလၢတၢ်စုကဝဲၤနီၤ ပကတဲပျီပျီလီၤနီၤ. ဘၣ်မနုၤဃိလဲၣ်နီၤ တၢ်စုကဝဲၤမ့ၢ်တအိၣ်ဘၣ်န့ၣ် ပကဒီသဒၢလိာ်သးဒ်လဲၣ် ပဒီသဒၢသးသ့ဘၣ်နီၤ. ဒီးအဆိကတၢၢ်ယအဲၣ်ဒိးတဲတမံၤနီၤ ပခိၣ်နၢ်ဒၣ်ဝဲတနီၤနီၤန့ၣ်နီၤ မၤဟးဂီၤဝဲဒၣ်ပတၢ်နာ်အဝဲသ့ၣ်အိၣ်နီၤ. ဘၣ်မနုၤဃိလဲၣ်နီၤ ပနၢ်ဟူဝဲဒၣ်နီၤ ပထၢဝဲဒၣ်တၢ်မၤစၢၤန့ၣ်နီၤ မိၢ်ပၢ်တနီၤနီၤ အဝဲသ့ၣ်အသးဟးဂီၤလံနီၤ အဝဲသ့ၣ် give up လံနီၤ. အဝဲသ့ၣ်တဲဒၣ်နီၤ ပမၤစၢၤယံာ်လံ ပမၤတ့ၢ်လံဒီး ပမၤတကဲလၢၤဘၣ် ဘၣ်မနုၤဃိလဲၣ်နီၤ စ့လၢပမ့ၢ်ဆှၢလီၤန့ၣ် လဲၤလၢခိၣ်နၢ်အိၣ်လီၤ တလဲၤလၢပှၤလၢပအဲၣ်ဒိးဟ့ၣ်ဘၣ်နီၤ. ဒီးအဝဲန့ၣ် ခိၣ်နၢ်သ့ၣ်တဖၣ်န့ၣ် အဝဲန့ၣ် ကတဲာ်ကတီၤပာ်ဝဲတချုးဒ်လၢတၢ်ဒ်အံၤကဲထီၣ်ဘၣ် တကဲာ်ကတီၤပာ်အဃိကဲထီၣ်ဒ်အံၤဒ်န့ၣ် ဒီးပနၢ်ပၢၢ်လီၤနီၤ ပနၢ်ပၢၢ် ဘၣ်မနုၤဃိလဲၣ် တၢ်ဒ်န့ၣ်အိၣ်နီၤ အဃိသတးန့ၣ် ပတပဲာ်အၢပဲာ်သီသုဝဲလၢသုတူၢ်ဘၣ်ဒ်န့ၣ်သ့ၣ်တဖၣ်ဘၣ်နီၤ သုမၤစၢၤဒီးအဝဲန့ၣ် ပဝဲန့ၣ် အဒိယၤနာ်က့ တၢ်မၤစၢၤမ့ၢ်တလဲၤသးဒ်န့ၣ်န့ၣ် ယကစၢ်နာ်က့ ယကပှံၤထီၣ်စ့ၢ်ကီးလီၤမ့ၢ်ဧါနီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ ပထၢဝဲဒၣ်စ့ဝဲအံၤန့ၣ် ပှၤလၢအတီခိၣ်ရိၣ်မဲဝဲန့ၣ် အိၣ်ဝဲဒၣ်မူနီၤ ဒီးအဝဲကမၤလီၤတံၢ်ဝဲဒၣ်လၢနီၤ စ့လၢပကပှ့ၤဝဲဒၣ် တၢ်လၢပကပှ့ၤနီၤ ပကတဲပာ်မးနီၤ တၢ်လၢပကပှ့ၤန့ၣ်နီၤ အဝဲကပျးဝဲနီၤ ပှ့ၤဝံၤန့ၣ် ကပျးဝဲလီၤလဲၤတုၤန့ၣ်နီၤ ပှၤဟဲဟံးဝံၤန့ၣ် ကပျးဝဲမူနီၤလီၤ ဒီးအဝဲန့ၣ်လီၤဆီဒၣ်တၢ်နီၤ ပှၤလၢအမ့ၢ်မၤစၢၤတၢ်လၢမ့ၢ်ဆှၢလၢယအိၣ်တပၤန့ၣ်နီၤ အမံၤအသၣ်သ့ၣ်န့ၣ် ယကပာ်ပနီၣ် ဘျီဒ်န့ၣ်နီၤ ယကကွဲးနီၣ်ကွဲးဃာ်ဝဲဒၣ် ခဲလၢာ်ခဲဆ့နီၤ ဘၣ်မနုၤဃိလဲၣ် ယကပာ်ဝဲဒၣ်သုလၢအဝဲန့ၣ် ပှၤမၤစၢၤဒၣ် member မ့ၢ်နီၤ ပကီၢ်သူလ့ၤ army member ဘၣ်မနုၤဃိလဲၣ်နီၤ ပဝဲသ့ၣ်တဖၣ်ပသးဆူၣ်လၢပကဒုးတၢ်ဘၣ်ဆၣ်ဒီးနီၤ တနီၤနီၤန့ၣ် ပကဲဝဲဒၣ်မိၢ်နီၤ တနီၤနီၤပကဲပိာ်မုၣ် ဒီးတနီၤနီၤန့ၣ်နီၤ ပဝဲဒၣ်လၢထံဂုၤကီၢ်ဂၤ ပကဲကၠိဖိဧါနီၤ တနီၤန့ၣ် ပသးပှၢ်နီၤ ပဘၣ်လုၢ်အီၣ်ပဖိပလံၤနီၤ ဘၣ်ဖံးဘၣ်မၤ ဒီးပလဲၤဒုးလၢတၢ်မဲာ်ညါတသ့ဘၣ် ဘၣ်ဆၣ်ဒီး အခီပညီတမ့ၢ်ဝဲဒၣ်လၢပကဲသုးတသ့ဘၣ်နီၤ တမ့ၢ်ဒ်န့ၣ် ပကဲသ့နီၤ ပကဲသ့မနုၤလဲၣ်နီၤ ပကဲသ့ဝဲဒၣ်လၢနီၤ ပယူာ်ဃီၤဝဲဒၣ်ပစုတၢ်မၤစၢၤနီၤ ပကဲထီၣ်ဝဲဒၣ်အဝဲန့ၣ် ကီၢ်သူလ့ၤအသုးမုၢ်သ့ၣ်နီၤ ဒီးဘၣ်မနုၤဃိလဲၣ်နီၤ ယအဲၣ်ဒိးတဲပျးသုနီၤ သုနၢ်ဟူဘူးဝဲဒၣ်ပှၤအံၣ်စရ့လးဖိနီၤ လၢအမၤနၢၤဝဲဒၣ်တၢ်နီၤ လၢတၢ်ဒုးဃုသီဝဲန့ၣ် သုနၢ်ဟူဘူးဧါနီၤ ဒီးအဂၤတမံၤန့ၣ်နီၤ ယသ့ၣ်ညါလီၤတံၢ်လၢသုမ့ၢ်ကဲပှၤခရံာ်ဖိန့ၣ် သုနၢ်ဟူဘူးဝဲဒၣ်လၢ ပှၤအံၣ်စရ့လးဖိခိးဝဲဒၣ်ပီၣ်လဲၣ်ဂီၤနီၤ လၢအလီၢ်ခံန့ၣ် ဖၤရိၤသုးမုၢ်သ့ၣ်တဖၣ်ဟဲလူၤသဖှိးအီၤဝဲသ့ၣ် ဒီးလၢတၢ်စုကဝဲၤနီၤ လၢလၢပှဲၤပှဲၤလီၤ လၢအမဲာ်ညါန့ၣ် ပီၣ်လဲၣ်ဂီၤနီၤ ကျဲတၢ်မုၢ်လၢ်န့ၣ် တအိၣ်နီတမံၤဘၣ်နီၤ ဒ်သိးပှၤကညီခဲအံၤလီၤနီၤ ကလဲၤလၢယိၤကီၢ်န့ၣ်နီၤ တၢ်မုၢ်လၢ်တအိၣ်ဘၣ် ယိၤအီၤဒ်န့ၣ် အဝဲသ့ၣ်ကျဲးစၢးပဲာ်ထံဝဲဒၣ်ကျဲ ဘၣ်သ့ၣ်သ့ၣ်အဒိတၢ်ဒုးမ့ၢ်ဆူၣ်သပှၢ်န့ၣ် ဘၣ်သ့ၣ်ကပျဲနုာ် ဘၣ်ဆၣ်ဒီးနီၤ ပသ့ၣ်ညါလံ ဒဲကဝီၤတၢ်အိၣ်သးန့ၣ် နးထဲလဲၣ်ပသ့ၣ်ညါလံနီၤ အဃိသတးန့ၣ် ပကလဲၤဆူညါန့ၣ်ကဲတၢ်ကီနီၤ ဒီးပကက့ၤလၢလီၢ်ခံပက့ၤသ့ဧါနီၤ ပက့ၤသ့ဘၣ် ပယီၤခးလီၤဝဲဒၣ်လၢကဘီယူၤနီၤ ခးလီၤလၢကျိဖးဒိၣ်သ့ၣ်မတၤသ့ၣ် ဒီးအဝဲသ့ၣ်န့ၣ်နီၤ အဂံၢ်အဘါအိၣ်နီၤ အဂံၢ်အဘါအိၣ်စံးတၢ်န့ၣ် အဝဲသ့ၣ်ကဲဒၣ် သုးမုၢ်ဖးဒိၣ်တဖုနီၤ လၢဘၣ်တၢ်ဆီၣ်ထွဲလၢတရူးကီၢ်ဒီးအဝဲန့ၣ် Russia သ့ၣ်တဖၣ်နီၤ အဃိသတးန့ၣ်နီၤ အတၢ်ကတၢၢ်ဒ်န့ၣ်နီၤ ပဝဲပှၤကညီသုးမုၢ်ဒၣ်ဝဲန့ၣ် ကဘၣ်အိၣ်ဝဲဒၣ်ဒီးအဝဲန့ၣ် တၢ်ဂံၢ်တၢ်ဘါလၢကသ့ဒီသဒၢဝဲဒၣ်ပပှၤမ့ၢ်နီၤ ဒီးအဂၤတမံၤန့ၣ်နီၤ အဝဲန့ၣ် ကချ့ၣ်ဒၣ်ဝဲန့ၣ် အဝဲသ့ၣ်ဒုးန့ၢ်ဝဲဒၣ်တၢ်လီၢ်သ့ၣ်တဖၣ်လံနီၤ under control လံနီၤ အဝဲသ့ၣ်မၤန့ၢ်ဂ့ၤဝဲဒၣ်တၢ်လီၢ်တၢ်ကျဲသ့ၣ်ခဲလၢာ်လံ လၢအဝဲတနံၤန့ၣ် အဝဲသ့ၣ်ဘိးဘၣ်ရၤလီၤဝဲ အဃိသတးန့ၣ် ပအဲၣ်ဒိးစ့ၢ်ကီးလၢခဲခဲအဆၢကတီၢ်န့ၣ် မ့ၢ်ဒၣ်ဆၢကတီၢ်ဂ့ၤလၢနီၤ ပှၤကညီဒၣ်ဝဲ KNU ဒီးကဒုးန့ၢ်ဝဲဒၣ်တၢ်လီၢ်သ့ၣ်တဖၣ် ဒီးက control က့ၤဝဲဒၣ်အဂီၢ် ဒီးက control ဝဲအဂီၢ်န့ၣ် support မ့ၢ်တအိၣ်ဘၣ် ပမ့ၢ်တမၤစၢၤဘၣ်န့ၣ်နီၤ အဝဲသ့ၣ်မၤဝဲတန့ၢ်ဘၣ်နီၤ ဘၣ်မနုၤဃိလဲၣ်နီၤ ဝးတဘိတတဲာ်ထံဘၣ် ဒီးမုၢ်ကၢၢ်န့ၣ် ပတဲဒၣ်လၢနီၤ ပှၤအံၣ်စရ့လးဖိသ့ၣ်တဖၣ် လဲၤလၢမဲာ်ညါပီၣ်လဲၣ်ဂီၤ လဲၤလၢလီၢ်ခံဒီး အဝဲန့ၣ် ကွၢ်လၢလီၢ်ခံဒီးဖၤရိၤသုးမုၢ် ဘၣ်ဆၣ်ဒီးတၢ်လီၤလးအိၣ်နီၤ တၢ်နာ် ပဘၣ်အိၣ်ဒီးတၢ်နာ်နီၤ လၢတၢ်နာ်အဃိသတးန့ၣ် အဝဲသ့ၣ်ဃ့တၢ်ဒီးကစၢ်ယွၤ အိးထီၣ်ဝဲဒၣ်ပီၣ်လဲၣ်ဂီၤနီၤ အိးထီၣ်ဝဲဒၣ်ပီၣ်လဲၣ်ဂီၤနီၤ, ဒုးအိၣ်ထီၣ်ဝဲဒၣ်ကျဲလၢပီၣ်လဲၣ်အသးကံၢ်ဒီး ပှၤသ့ၣ်တဖၣ်လဲၤခီဃီၤသ့. အဃိသတးန့ၣ် ခဲအံၤန့ၣ် တၢ်လၢကဘၣ်အိၣ်ဒီးပှၤန့ၣ် တၢ်နာ်နီၤ, တၢ်နာ်အဃိသတးန့ၣ် ပခိၣ်နၢ်သ့ၣ်လၢအဝဲန့ၣ် အမၤတၢ်လၢအတဘၣ်သ့ၣ်သ့ၣ်တဖၣ်နီၤ, ဝံသးစူၤနီၤ, ခဲခဲအံၤဆၢကတီၢ်န့ၣ် တမ့ၢ်ဝဲဒၣ်တၢ်ဆၢကတီၢ်လၢသုဘၣ်မၤဒ်န့ၣ်ဘၣ်နီၤ. ဘၣ်မနုၤဃိလဲၣ် ပပှၤထံဖိကီၢ်ဖိမ့ၢ်တနာ်န့ၢ်သုဘၣ်န့ၣ်နီၤ, တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်နီၤ, အဝဲန့ၣ် ပဒုးဝဲဒၣ်နီၤ ပှၤအၢပှၤသီတဖုတနၢၤဘၣ်နီၤ. ဒီးခံမံၤတမံၤန့ၣ်နီၤ ပှၤလၢအမၤစၢၤတ့ၢ်သ့ၣ်တဖၣ်နီၤ, သုမၤတၢ်ဂ့ၤ ဒီးအဝဲန့ၣ် သုတၢ်နာ်န့ၣ်နီၤ တဘၣ်တ့ၢ်စၢ်လီၤတဂ့ၤနီၤ, သုတၢ်အဲၣ်သုပှၤကလုာ်န့ၣ် တဘၣ်မၤစၢ်လီၤတဂ့ၤနီၤ. ပသ့ၣ်ညါနီၤ တၢ်လၢအမၤဟးဂီၤသုသးအိၣ်ဘၣ်ဆၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါထီၣ်က့ၤသုခဲအံၤနီၤ. ဘျီအဂၤတမံၤန့ၣ် ယအဲၣ်ဒိးတဲဘၣ်သု အံၣ်စရ့လးတၢ်ဒုးဃုသီဝဲန့ၣ်တစဲးဖိနီၤ, အဝဲန့ၣ် ယမၤဃာ် documentary ဖးထီဘၣ်ဆၣ်ဒီး ခဲအံၤန့ၣ် ယကတဲဖိနီၤ, အံၣ်စရ့လးန့ၣ် မ့ၢ်ဝဲဒၣ်ထံကီၢ်ထံထံဖိတဘ့ၣ်နီၤ, လၢအအိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးဒီး ဘၣ်တၢ်ကဂီၤဃာ်လၢအဒုၣ်ဒါ Arab အဘီမုၢ်သ့ၣ်တဖၣ်နီၤ, Muslim ဘီမုၢ်သ့ၣ်တဖၣ်ကဂီၤဃာ်အီၤနီၤ, ဒီးဘီမုၢ်သ့ၣ်တဖၣ်န့ၣ်နီၤ, အဝဲန့ၣ် ကီၢ်စူရံနီၤ, အဝဲန့ၣ် Palestine, Egypt, Saudi Arabia နီၤ, United Arab Emirates နီၤ, လၢဖဲန့ၣ်ဆၢကတီၢ်န့ၣ် အဝဲသ့ၣ်သးဟ့ဝဲဒၣ်နီၤ, သးဟ့ဝဲဒၣ်အဝဲန့ၣ် အံၣ်စရ့လးနီၤ, ဒီးစးထီၣ်ဝဲဒၣ်လၢ Egypt နီၤ, အကူပသူဒၣ်တဲဒၣ်မ့ၢ်နီၤ, အဝဲသ့ၣ်အဲၣ်ဒိးဒိၣ်စိဝဲဒၣ် အဲၣ်ဒိးသလၣ်လီၤဝဲဒၣ်စိကမီၤလၢအဝဲန့ၣ် မုၢ်ထီၣ်တၢ်ခၢၣ်သးဖဲန့ၣ်, ဘၣ်ဆၣ်ဒီးနီၤ ပှၤလၢအအိၣ်နီၣ်အိၣ်ဘျးအီၤန့ၣ် မ့ၢ်ဝဲဒၣ်မနုၤလဲၣ်, မ့ၢ်ဝဲဒၣ်အံၣ်စရ့လးအဃိသတးန့ၣ်နီၤ, အဝဲန့ၣ် ကီၢ်အဲၤကူပတူးဒၣ်ဝဲ အ president ဒၣ်ဝဲန့ၣ်နီၤ, ဘၣ်တၢ်ဆီၣ်ထွဲလၢ မတၤလဲၣ်သုသ့ၣ်ညါ Russia စ့ၢ်ကီးလီၤနီၤ, Russia ဆီၣ်ထွဲအီၤ ဒ်သိးကီၢ်ပယီၤခဲအံၤ Russia ဆီၣ်ထွဲဝဲနီၤ, ဒီးအဝဲဒၣ်ဝဲန့ၣ်နီၤ စးထီၣ်ရၤလီၤဝဲဒၣ်တၢ်ကစီၣ်လၢနီၤ ပကဒုးဝဲဒၣ်အံၣ်စရ့လးလီၤနီၤ, အံၣ်စရ့လးထံဆံၣ်ဖိလီၤနီၤ, ပမ့ၢ်ဒုးန့ၣ်နီၤ ပကမၤန့ၢ်ကွံာ်အံၣ်စရ့လးနီၤ, အံၣ်စရ့လးန့ၣ် ပကယီၢ်တံၢ်ကွံာ်အီၤ ပကမၤသံကွံာ်ခဲလၢာ်နီၤ. ဘျီဒ်န့ၣ်နီၤ Arab ဘီမုၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်သးဟ့အံၣ်စရ့လးမ့ၢ်နီၤ, အဃိသတးန့ၣ် လီၤဆီဒၣ် Palestine သ့ၣ်တဖၣ်နီၤ အဝဲသ့ၣ်ဆီၣ်ထွဲဝဲဒၣ်နီၤ, ဆီၣ်ထွဲဝဲဒၣ်အဝဲန့ၣ်ကီၢ်အဲၤကူပတူးနီၤ Egypt အဝဲ president ဘၣ်မနုၤဃိလဲၣ် အဝဲသ့ၣ်န့ၣ်နီၤ စးထီၣ်လၢတၢ်ဒုးအိၣ်ထီၣ်ဝဲဒၣ်အံၣ်စရ့လးထံကီၢ်န့ၣ်နီၤ အဝဲန့ၣ် တၢ်ဆီၣ်ဖျိးကွံာ်ဝဲဒၣ်အဝဲသ့ၣ် ဒီးအံၣ်စရ့လးသ့ၣ်ဟံးန့ၢ်ဝဲဒၣ်အဝဲသ့ၣ်တၢ်လီၢ်အဃိသတးန့ၣ် အဝဲသ့ၣ်ကဲထီၣ် refugee ဒီဒုၣ်ဒါသးဟ့ဝဲ, ဒီးအဝဲသ့ၣ်ဆီၣ်ထွဲဝဲဒၣ်တပှၢ်ပှၢ်နီၤ ပာ်ဃုာ်ဝဲဒၣ်ဒီး United Arab Emirates နီၤ ပာ်ဃုာ်ဝဲဒၣ်ဒီး Syria နီၤ Jordan နီၤ ဘျီဒ်န့ၣ် Palestine နီၤ ထံကီၢ်ခဲလၢာ်လၢအအိၣ်ဝးတရံးဝဲဒၣ်အံၣ်စရ့လးန့ၣ်နီၤ ဂဲၤဆၢထၢၣ်ဝဲဒၣ် ကိးဘ့ၣ်ဒဲးဘျီန့ၣ် ဆီၣ်ထွဲဝဲဒၣ် ကီၢ်အဲၤကူပတူးနီၤ အဝဲသ့ၣ်တဲဒၣ် အဝဲသ့ၣ်ဆီၣ်ထွဲဝဲဒၣ်ထဲလဲၣ်န့ၣ်နီၤ တဲဒၣ်မ့ၢ်နီၤ ကီၢ်အဲၤကူပတူးအံၤ ပသုးမုၢ်ဝဲအံၤန့ၣ် နတၢ်လီၤနီၤ ခးလီၤတၢ်ကလုၢ်ဒီးပကလဲၤလီၤနီၤ. ဘျီဒ်န့ၣ်နီၤ ဖဲန့ၣ်န့ၣ် အံၣ်စရ့လးန့ၣ်နီၤ အထူၣ်ဖျဲးထီၣ်ဝဲဒၣ်သီသီ ပကတဲထံကီၢ်န့ၣ် ကဲထီၣ်န့ၣ် အိၣ်ဝဲဒၣ်အနံၣ် 10 လီၤနီၤ အနံၣ် 10 ဒ်လီၤနီၤ ကဘၣ်ဝဲဒၣ်မုၢ်တနံၤလၢအဝဲသ့ၣ်ကဘၣ်မၤဝဲဒၣ် anniversary နီၤ ပှဲၤထီၣ်အနံၣ် 10 နီၤ. ဘၣ်ဆၣ်ဒီးနီၤ ဖဲန့ၣ်ဆၢကတီၢ်လၢအံၣ်စရ့လးပူၤန့ၣ်နီၤ အဝဲသ့ၣ်အ radio သ့ၣ် television သ့ၣ်တအိၣ်ဒံးဘၣ်နီၤ channel သ့ၣ်တအိၣ်ဒံးဘၣ် ဒီးအဝဲသ့ၣ်ဘၣ်ကနၣ်ဝဲဒၣ် Arab အဘီမုၢ်သ့ၣ် လီၤဆီဒၣ်တၢ် ကီၢ်အဲၤကူပတူးဒၣ်ဝဲအ channel နီၤ ဒီးအဝဲသ့ၣ်ကနၣ်န့ၣ် လၢဖဲန့ၣ်န့ၣ်နီၤ အိၣ်ဝဲဒၣ်ပှၤဂီၢ်မုၢ်ကိးပသူထီၣ်နီၤ ဘီမုၢ်လၢအအိၣ်ဝးတရံးအီၤသ့ၣ်န့ၣ် ကိးပသူထီၣ်ကိးဘ့ၣ်ဒဲး ပကမၤနၢၤအံၣ်စရ့လးလီၤ ပကမၤနၢၤအံၣ်စရ့လးလီၤ ပကမၤသံကွံာ်အံၣ်စရ့လးဖိခဲလၢာ်နီၤ ပကယီၤတံၢ်လီၤကွံာ်အီၤခဲလၢာ်နီၤ အံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်နီၤ အဝဲသ့ၣ်န့ၣ်နီၤ ပျံၤတၢ်တုၤဒၣ်လဲာ်ဒီး တဲဒၣ်တဘျီညါအံၤဒ်နီၤ ပမျိုးန့ၣ်လီၤတူာ်လံနီၤ ပမျိုးန့ၣ်လီၤတူာ်လံနီၤ ပှၤခဲလၢာ်ခဲဆ့နီၤ ဒုၣ်ဒါလၢအဝဲတရံးပှၤန့ၣ် ထီဒါပှၤခဲလၢာ်နီၤ ဘျီဒ်န့ၣ် လီၤပျံၤဒိၣ်မးနီၤ အဝဲန့ၣ် အဝဲသ့ၣ် ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် television န့ၣ် ပာ်ဖျါထီၣ်ဝဲဒၣ်ကျိဖးဒိၣ်နီၤ ကဘီယူၤဖးဒိၣ်ဒီး အဝဲန့ၣ်သုးမုၢ်သ့ၣ်ဂီၤမုၢ်ဂီၤပၤဒီး အဝဲသ့ၣ်လဲၤနုာ်လီၤကဝီၤဃာ်ဝဲဒၣ်အံၣ်စရ့လး လဲၤနုာ်လီၤဝဲဒၣ်လၢ Sinai နီၤ Sinai အဝဲန့ၣ် ပတဲတၢ်လဲၣ် ထံကျိမ့ၢ်နီၤ အကဲဒ်သိးပီၣ်လဲၣ်ကန့ၣ်လၢအတဲာ်ဃာ်ဝဲဒၣ်နီၤ အံၣ်စရ့လးဒီးအဝဲန့ၣ်ကီၢ်အဲၤကူပတူးဒီး အဝဲသ့ၣ်လဲၤနုာ်လီၤနီၤ ဒီးဖဲန့ၣ်အဆၢကတီၢ်န့ၣ်နီၤ UN သုးဒၣ်ဝဲဟံးဝဲဒၣ်နီၤ ဟံးဝဲဒၣ် security လၢအံၣ်စရ့လး ဒီးအဝဲန့ၣ် ကီၢ်အဲၤကူပတူးအဘၢၣ်စၢၤနီၤ အဝဲန့ၣ် ဒီး UN ဖဲန့ၣ်န့ၣ်နီၤ ပှၤလၢအကဲဝဲဒၣ် UN အခိၣ်ဒိၣ်န့ၣ်မ့ၢ်ဝဲဒၣ် အူသၣ်နီၤ ပှၤကီၢ်ပယီၤဖိအူသၣ်နီၤ ဒီးအဝဲန့ၣ် ကီၢ်အဲၤကူပတူးဒၣ်ဝဲန့ၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢနီၤ UN ကထုးကွံာ်ဝဲဒၣ်အပှၤသုးမုၢ်နီၤ ဒီးလၢတၢ်ဂ့ၢ်မနုၤဃိလဲၣ် တသ့ၣ်ညါ UN စ့ၢ်ကီးထုးကွံာ်ဝဲဒၣ်သုးမုၢ်လီၤ. ဒီးဖဲအံၤန့ၣ်နီၤ အံၣ်စရ့လးထံကီၢ်ဒီးအဝဲန့ၣ် Egypt န့ၣ်နီၤ ကီၢ်အဲၤကူပတူးန့ၣ်နီၤ ပှၤလၢအဝဲန့ၣ်အဘၢၣ်စၢၤန့ၣ် တအိၣ်လၢၤနီတမံၤ အဝဲသ့ၣ်န့ၣ် ကွၢ်ဆၢၣ်မဲာ်လိာ်သး face to face လီၤနီၤ. ဒီး Russia န့ၣ် Russia play a role ဒ်လဲၣ်နီၤ Russia ပာ်ဃုာ်ဝဲဒၣ်လၢဖဲအံၤဒ်လဲၣ်နီၤ လၢခီၣ်ထံးန့ၣ် Russia န့ၣ်နီၤ ဟ့ၣ်ဝဲဒၣ်တၢ်ကစီၣ်နီၤ Russia န့ၣ်ကဲဒၣ် spy မ့ၢ်နီၤ ဖဲအံၤဒီးဟ့ၣ်ဝဲဒၣ်တၢ်ကစီၣ်လၢနီၤ အဲၤကူပတူးနီၤ တဲဝဲဒၣ်မ့ၢ်နီၤ အံၣ်စရ့လးသ့ၣ်တဖၣ်န့ၣ်နီၤ ကတဲာ်ကတီၤအသးလၢကဒုးဝဲဒၣ်သုလီၤနီၤ, ကဒုးဝဲဒၣ်အဝဲန့ၣ် ကဒုးဝဲဒၣ်သုလီၤမ့ၢ်နီၤ. အဃိသတးန့ၣ် ကီၢ်အဲၤကူပတူးန့ၣ် အဝဲသ့ၣ်ကတဲာ်ကတီၤသးဒီးဘိးဘၣ်ရၤလီၤဝဲဒၣ်လၢ ကဒုးတၢ်လီၤနီၤ, ကဒုးအံၣ်စရ့လးလီၤနီၤ. ဒီးလၢခံန့ၣ်နီၤ လၢခံန့ၣ် Russia တဲက့ၤဝဲဒၣ်လၢတၢ်ကစီၣ်လၢအဝဲသ့ၣ်ဒိးန့ၢ်ဘၣ်န့ၣ် အကမၣ်လီၤ. ဘၣ်ဆၣ်ဒီးဖဲဖဲန့ၣ်ဆၢကတီၢ်န့ၣ်နီၤ ကီၢ်အဲၤကူပတူးအကီၢ်ခိၣ်ဒၣ်ဝဲ အဝဲဘိးဘၣ်ရၤလီၤဝဲဒၣ်တၢ်ကလုၢ်ဝံၤကၠီလံ ဒီးထံကီၢ်နီၤ Muslim အထံကီၢ်ဒီး Arab အထံကီၢ်ခဲလၢာ်န့ၣ်နီၤ အဝဲသ့ၣ်သးဆူၣ်လံ ကဒုးတၢ်လီၤ ကဒုးတၢ်လီၤနီၤ လၢအသွံၣ်ပူၤန့ၣ်နီၤ အဝဲန့ၣ်အသွံၣ်ကိၢ်လံမ့ၢ်နီၤ အသွံၣ်ကိၢ်လံအဃိသတးန့ၣ် အဝဲနီၣ်ဆိဝဲတသ့လၢၤဘၣ်နီၤ က့ၤက့ၤလီၤခံသ့လၢၤဘၣ်. ဘၣ်မနုၤဃိလဲၣ် အဝဲမ့ၢ်တဲလၢဟ့ၣ်ပတဒုးလၢအံၣ်စရ့လးဘၣ်န့ၣ်နီၤ ပှၤကထံၣ်ဝဲဒၣ်လၢအဝဲန့ၣ်မ့ၢ် အဆီမးလီၤနီၤ အဃိသတးန့ၣ် ပကဒုးလီၤနီၤ ဒ်လဲၣ်ဂ့ၤသ့ၣ် ပကဒုးလီၤဒီး အဝဲန့ၣ် Jordan ဒီးအဝဲဟ့ၣ်လီၤအသုးမုၢ်ခဲလၢာ်နီၤ ဒီးအဝဲန့ၣ်ထံကီၢ်တဘျုးဘ့ၣ်လၢအကဲဝဲဒၣ် အိၣ်တဝးဝးဝဲဒၣ်အံၣ်စရ့လးန့ၣ် ဟ့ၣ်လီၤအဝဲလၢသုးမုၢ်နီၤ စံးတၢ်န့ၣ် အဝဲ command ဘၣ်ဝဲဒၣ် ထံဂုၤကီၢ်ဂၤသုးမုၢ်ညါနီၤ ဒီးဖဲန့ၣ်န့ၣ်နီၤ လၢအံၣ်စရ့လးအကီၢ်ပူၤအီၤဒ်န့ၣ်နီၤ အံၣ်စရ့လးအကိတိာ်ခိၣ်ကျၢၢ်ဖဲန့ၣ်န့ၣ်နီၤ အဝဲတမ့ၢ်ပှၤတဂၤလၢပတဲတၢ်လဲၣ် လၢသုးတပၤန့ၣ် သုးတပၤန့ၣ် ပကတဲတၢ်လဲၣ် အသးဆူၣ်ပသ့ၣ်ဘၣ် အဝဲအဲၣ်ဒိးဘှီဂ့ၤထီၣ်ဝဲဒၣ်ထံကီၢ်လၢမုၢ်ကျိၤဝဲၤကွာ်လီၤနီၤ ဒီးအဝဲအသးဒ့ဒီနီၤ အဝဲအသးဒ့ဒီ အဝဲမၤသီၣ်ဝဲအကလုၢ်တဘူၣ်ဘၣ်နီၤ အဝဲမ့ၢ်တဲထီၣ်ဝဲဒၣ်လၢပကဒုးလီၤန့ၣ် တခံသၢန့ၣ်လီၤလၢပှၤဘိးဘၣ်ရၤလီၤတၢ်ဒုးလံအဃိသတးန့ၣ် ကစးထီၣ်လီၤမ့ၢ်နီၤ အဃိသတးန့ၣ် အဝဲမၤသီၣ်အကလုၢ်တဘူၣ်ဘၣ် ဖဲန့ၣ်ဆၢကတီၢ်န့ၣ်နီၤ အံၣ်စရ့လးန့ၣ်နီၤ အဝဲသ့ၣ်အိၣ်ဝဲဒၣ်သုးခိၣ်တဂၤလၢအမံၤဟူသၣ်ဖျါဒိၣ်မး မဲာ်ချံတခီလီၤတဂၤန့ၣ်နီၤ အမံၤမ့ၢ်ဝဲဒၣ် Moshe Dayan နီၤ မ့ၢ်ကွၢ်န့ၣ်ကဲဒၣ် မိၤၡ့မ့ၢ်နီၤ အမံၤမ့ၢ်စီၤမိၤၡ့လီၤပှၤတဂၤန့ၣ်နီၤ ဒီးအမံၤမ့ၢ်စီၤမိၤၡ့အမဲာ်ချံတခီလီၤ ဒီးအဝဲန့ၣ်နီၤ အဝဲတဲဒၣ်မ့ၢ် ပဘၣ်ဒုးလီၤ ပဘၣ်ဒုးလီၤ အဝဲသးဆူၣ်နီၤ ဘၣ်မနုၤဃိလဲၣ်ခဲအံၤန့ၣ်နီၤ အဝဲန့ၣ် အံၣ်စရ့လးထံဖိကီၢ်ဖိသ့ၣ်တဖၣ်ပျံၤတၢ်ဒိၣ်မးနီၤ တုၤဒၣ်လဲာ်လၢအဝဲသ့ၣ်န့ၣ်နီၤ စံၣ်အိၣ်ခူသူၣ်ဝဲဒၣ်လၢတၢ်ပူၤသ့ၣ်မတၤသ့ၣ်ဒီးဒ်န့ၣ်နီၤ တဲဝဲဒၣ်မ့ၢ်နီၤ ပှၤမ့ၢ်ဟဲခးလီၤဝဲဒၣ် ပှၤလၢအဝဲန့ၣ်ကဘီယူၤဒီးပမ့ၢ်နၢ်ဟူတဘျီဃီလၢနီၤ ပှၤမၤန့ၢ်ဝဲဒၣ်ပထံကီၢ်လံန့ၣ် ပကအိးထီၣ်ဝဲဒၣ် gas chamber နီၤ ပကအိးထီၣ်ဝဲဒၣ် ဂာ်သဝံလၢအကဲတၢ်စုၣ်တၢ်ပျၢ်ဒီး ပကမၤသံလိာ်သးလီၤနီၤ ဒီးနမ့ၢ်ကွၢ်က့ၤအံၣ်စရ့လးတၢ်စံၣ်စိၤန့ၣ် အကဲဝဲဒၣ် အကဲဒၣ်ဒ်သိးတၢ်စံၣ်စိၤ history repeat ဘၣ်မနုၤဃိလဲၣ် တချုးဒ်တၢ်ဝဲန့ၣ်ဘၣ်န့ၣ်နီၤ လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီန့ၣ်နီၤ Germany ဒၣ်ဝဲန့ၣ်နီၤ မၤသံဝဲဒၣ်အံၣ်စရ့လးဖိဒီဒူၣ်မ့ၢ်ဧါနီၤ Hitler ဒၣ်ဝဲမၤသံအံၣ်စရ့လးဖိဒီဒူၣ်လၢ gas chamber နီၤ ထၢနုာ်ဝဲဒၣ်အဝဲသ့ၣ်လၢနီၤ ဒီးခါဆံးဆံးဖိနီၤ အိးထီၣ်ဝဲဒၣ်ဂာ်သဝံလၢအစုၣ်န့ၣ်နီၤ ပှၤဒီကယၤနီၤ ဝဲစဲသံမ့ၢ်နီၤ အဃိသတးန့ၣ်မ့ၢ်နီၤ အဝဲသ့ၣ်ပျံၤတၢ်ဖုးတၢ်ဒိၣ်မးနီၤ တအဲၣ်ဒိးဝဲဒၣ်လၢအဖိအလံၤသ့ၣ်တဖၣ်န့ၣ်နီၤ လီၤဘၣ်လၢဒုၣ်ဒါစုပူၤဒီးဘၣ်တၢ်မဲာ်ဆှးဒီးဘၣ်တၢ်မၤအၢမၤနးဘၣ်နီၤ တဲဒၣ်ထံကီၢ်မ့ၢ်လီၤန့ၣ် အဝဲသ့ၣ်န့ၣ်နီၤ ကစၢ်န့ၣ် ကသါဝဲဒၣ် gas ဒီးကမၤသံလီၤဆိသးလီၤနီၤ တုၤလၢထဲန့ၣ်ညါနီၤ ဘၣ်ဆၣ်ဒီးနီၤ တၢ်တနၤဃီလီၤန့ၣ်နီၤ အဝဲသ့ၣ်စံယိၣ်ဝဲဒၣ်နီၤ စံယိၣ်ဝဲဒၣ်အဝဲန့ၣ် ပှၤကိးထီၣ်ဝဲဒၣ်သုးမုၢ်သ့ၣ်တဖၣ်န့ၣ်မ့ၢ်နီၤ သုးမုၢ်လၢအဝဲသ့ၣ် အယၣ်သ့ၣ်တဖၣ်ကိးထီၣ်ဝဲဒၣ်ခဲလၢာ်ခဲဆ့နီၤ တဲဝဲဒၣ်ပှၤလၢဟးဟ့ၣ်လီၤလံာ်တဂၤနီၤ တဲဝဲဒၣ် ဟ့ၣ်လီၤဝဲဒၣ်ဒီနၤမ့ၢ်နီၤ ဒီးဖဲန့ၣ်အဆၢကတီၢ်န့ၣ်နီၤ အဝဲဟးနီၣ်သိလ့ၣ်မ့ၢ်နီၤ ဘၣ်လဲၤဝဲဒၣ်လၢဟံၣ်တဖျၢၣ်ဖျၢၣ်ဒီးတကျိးတြဲၤနီၤ တမ့ၢ်ဒ်သိး phone internet အိၣ်ဒ်အဆၢကတီၢ်ဘၣ်မ့ၢ်နီၤ လၢဟ့ၣ် သုဘၣ်လဲၤသးဒုးလီၤ သုဘၣ်လဲၤသးဒုးလီၤနီၤ ဘျီန့ၣ် ပှၤသ့ၣ်တဖၣ်န့ၣ်နီၤ နၢမူအဟံၣ်ဖိဃီဖိနီၤ အဖိအမါနီၤ တဲဒၣ်ဘၣ်လဲၤလီၤနီၤ လီၤဂာ်ဝဲဒၣ်လၢနီၤ တၢ်သံအမုၢ်နံၤကတုၤလီၤ အဝဲသ့ၣ်တူၢ်ဘၣ်ဝဲဒၣ်ဒ်န့ၣ်နီၤ ဒီးဖဲန့ၣ်အဆၢကတီၢ်န့ၣ်နီၤ တၢ်ခံးအဝဲဟးနီၣ်ကါဆၢကတီၢ်န့ၣ် အသိလ့ၣ်ပူၤန့ၣ်နီၤ radio အိးထီၣ်ဝဲဒၣ်တၢ်သးဝံၣ်လၢအမ့ၢ်ဝဲဒၣ် ယရူၤၡလ့ၣ်ဝ့ၢ်စီဆှံနီၤ ယရူၤၡလ့ၣ်ဝ့ၢ်စီဆှံနီၤ ဝ့ၢ်လၢအဝဲန့ၣ် ပကတဲတၢ်လဲၣ် ဝ့ၢ်လၢအကဲဒၣ်ကီၢ်အံၣ်စရ့လးအလၤကပီၤနီၤ ဒ်န့ၣ်မ့ၢ်နီၤ တၢ်သးဝံၣ်ဆၢန့ၣ် အဝဲအိးထီၣ်သးမ့ၢ်နီၤ ဒီးတကးဒံးဘၣ်နီၤ ပှၤအံၣ်စရ့လးလၢအအိၣ်ဝဲဒၣ်လၢထံဂုၤကီၢ်ဂၤ အိၣ်ဝဲဒၣ်ဒီဒူၣ်လၢကီၢ်ယူရပၤနီၤ လၢကီၢ်အမဲရကၤနီၤ လၢအဝဲန့ၣ် Brazil သ့ၣ်မတၤသ့ၣ်နီၤ ပှၤအံၣ်စရ့လးဖိဒီဒူၣ်ဒီး အဝဲသ့ၣ်တဖၣ်န့ၣ်နီၤ နၢ်ဟူဝဲတဘျီဃီန့ၣ်နီၤ ပှၤသးစၢ်သ့ၣ်တဖၣ်န့ၣ်နီၤ အံၣ်စရ့လးသးစၢ်တဖၣ်န့ၣ်တဲဒၣ် ပကက့ၤလီၤ ပဘၣ်က့ၤဒုးစၢၤလီၤမ့ၢ်နီၤ အဃိသတးန့ၣ် အဝဲသ့ၣ်ဂဲၤဆၢထၢၣ်ဒီး အဝဲသ့ၣ်လဲၤလီၤနီၤ ကလဲၤ volunteer နီၤ က့ၤလီၤလၢအံၣ်စရ့လးပူၤနီၤ ဒ်န့ၣ်အသိး တၢ်လၢပှၤယူဒၤဖိသ့ၣ် အဝဲသ့ၣ်ကဲဒိၣ်ဒိၣ်မးနီၤ အဝဲသ့ၣ်ပံဒံဘၣ်ဆၣ်ဒီးကဲဒိၣ်နီၤ ဒီးကီၢ်အံၣ်စရ့လး ကီၢ်ဆံးဆံးဖိတဘ့ၣ်န့ၣ် တုၤလၢခဲခဲအံၤန့ၣ် နဆိကမိၣ်မတၤ support လဲၣ် အံၣ်စရ့လးလၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်လီၤနီၤ အဃိသတးန့ၣ် တလီၤဆီဒီးပဝဲပှၤကညီဘၣ်နီၤ အဝဲသ့ၣ် support ဝဲဒၣ်နီၤ အဃိသတးန့ၣ် interview တခါန့ၣ် ပှၤသံကွၢ်ဝဲဒၣ် Moshe Dayan မ့ၢ်နီၤ စီၤမိၤၡ့တဂၤဃီ အဆှၢဝဲဒၣ်အံၣ်စရ့လးသုးမုၢ်တဂၤန့ၣ်နီၤ တဲဝဲဒၣ်မ့ၢ်နီၤ အဝဲန့ၣ် အံၣ်စရ့လးန့ၣ်နီၤ ဘၣ်မနုၤဃိဘၣ်ဃ့ဒ်စ့ဝဲဒၣ်လၢအံၣ်စရ့လးဖိလၢအကဲဒိၣ်လၢအအိၣ်ဝဲဒၣ်လၢထံကီၢ်ဂၤလဲၣ် တဲဒၣ် ပဘၣ်ဃ့လီၤမး ဘၣ်မနုၤဃိလဲၣ် ပထံကီၢ်န့ၣ် 70 ဖိနီၤ ဒီးအိၣ်ဝဲဒၣ်လၢဒုၣ်ဒါအခၢၣ်သးမးနီၤ. အဃိသတးန့ၣ် အဝဲန့ၣ် တမ့ၢ်ထဲဝဲဒၣ်လၢပဝဲပှၤကညီဖိသ့ၣ်တဖၣ်လီၤ ပအိၣ်လၢကီၢ်ချၢဘၣ်ဆှၢလီၤဘၣ်နီၤ. ပှၤလၢအအိၣ်ဒီးထံကီၢ်ဒၣ်လဲာ် အဝဲသ့ၣ်ဒိးသန့ၤသးလၢပှၤလၢအဝဲန့ၣ် အကဲဒိၣ်ကဲပှၢ်လၢထံကီၢ်ဂၤ support လိာ်သးဒ်န့ၣ်နီၤ ဒ်သိးအပှၤကလုာ်ဒၣ်ဝဲနီၤ အမံၤကအိၣ် ဒ်သိးအပှၤကလုာ်ဒၣ်ဝဲသုတလီၤမၢ်တဂ့ၤမးနီၤ. အဃိသတးန့ၣ်နီၤ တုၤမ့ၢ်လၢတၢ်ဒုးကဲထီၣ်ဒံးဘၣ်န့ၣ် တၢ်ဒုးကဲထီၣ်န့ၣ်နီၤ လၢ Sinai နီၤ Sinai အဝဲန့ၣ် ပီၣ်လဲၣ်ကၢၢ်ဝဲန့ၣ်န့ၣ်နီၤ အဲၤကူပတူးဆှၢလီၤဝဲဒၣ်အသုးသ့ၣ်တဖၣ်လၢအကလးနီၤ တဲဒၣ်ပှဲၤနီၤ ကလးနီၤ ဘျီဒ်န့ၣ် ကီၢ်အံၣ်စရ့လးအနၢၤကိးကပၤဒဲန့ၣ် အိၣ်ဝဲဒၣ်ဒီးအဝဲန့ၣ် သုးသ့ၣ်တဖၣ်နီၤ လၢ Jordan နီၤ လၢအဝဲန့ၣ် Syria နီၤ Syria နီၤ ဘျီဒ်န့ၣ် Palestine နီၤ ဘျီဒ်န့ၣ် န့ၢ်ဘၣ်စ့ၢ်ကီးတၢ်မၤစၢၤလၢအဝဲန့ၣ် Saudi Arabia နီၤ အဃိသတးန့ၣ် လီၤဂာ်ဝဲဒၣ်လၢညီညီဖိလီၤအဝဲသ့ၣ်နီၤ ကဝဲန့ၣ် ကဒုးနၢၤဝဲဒၣ်အံၣ်စရ့လးနီၤ. ဘၣ်ဆၣ်ဒီးနီၤ တၢခံသၢန့ၣ်နီၤ တဲဝဲဒၣ် တၢ်ဒုးကဲထီၣ်န့ၣ်နီၤ အံၣ်စရ့လးဒၣ်ဝဲနီၤ အဝဲသ့ၣ်လဲၤခးလီၤဆိဝဲဒၣ်မးနီၤ လဲၤခးလီၤဆိဝဲဒၣ်အဝဲန့ၣ် ကီၢ်အဲၤကူပတူးအသုးမုၢ်သ့ၣ်တဖၣ်န့ၣ်မးနီၤ အသုးမုၢ်သ့ၣ်တဖၣ်န့ၣ် လၢအအိၣ်ဝဲဒၣ်ဒီး tanker သ့ၣ်နီၤ အဝဲသ့ၣ်ပျၢ်လီၤကဘီယူၤ လဲၤခးလီၤဝဲတဘျီဃီန့ၣ် ပှၤသ့ၣ်တဖၣ်သံဂီၤမုၢ်ဂီၤပၤတဲဒၣ် စံၣ်မးတချုးလၢၤဘၣ်နီၤ စံၣ်မးတချုးလၢၤဘၣ်နီၤ. ဘျီဒ်န့ၣ် အဝဲသ့ၣ်ပျံၤတၢ်ဖုးတၢ်နီၤ တဲဒၣ်အခီၣ်ထံးန့ၣ်နီၤ လၢတၢ်ဒုးကစးထီၣ်ခါန့ၣ် အဝဲသ့ၣ်န့ၣ်နီၤ အသးဆူၣ်ဘျီဒ်န့ၣ်နီၤ အဝဲန့ၣ် အသူၣ်ဆူၣ်သးဂဲၤ ဘၣ်ဆၣ်ဒီးနီၤ လဲၤဝဲဒၣ်ဒီဒူၣ်ဒီထၢ ဘၣ်ဆၣ်ဒီးအဝဲန့ၣ် ပီၣ်လဲၣ်ကၢၢ်နံၤဝဲအံၤန့ၣ်နီၤ ကဲထီၣ်ဒၣ်ပီၣ်လဲၣ်ကၢၢ်နံၤလၢအဝဲသ့ၣ်အတၢ်သွၣ်ခိၣ်နီၤ ကဲထီၣ်က့ၤအဝဲသွၣ်ခိၣ် ဒီးကဲထီၣ်က့ၤဝဲဒၣ်နီၤ အဝဲန့ၣ် ကီၢ်အဲၤကူပတူးဒၣ်ဝဲနီၤ အတၢ်မံမီၢ်ဟးဂီၤလီၤနီၤ ဒီးအဝဲသ့ၣ်သံဒီဒူၣ်ဒီထၢနီၤ ဒီးဖဲန့ၣ် အံၣ်စရ့လးသးစၢ်သ့ၣ်တဖၣ်န့ၣ်နီၤ အဝဲသ့ၣ်နၢ်ဟူဝဲဒၣ်လၢနီၤ Jordan သ့ၣ်တဖၣ်နုာ်လီၤဝဲဒၣ်လၢယရူၤၡလ့ၣ်နီၤ အဃိသတးန့ၣ် ဖဲန့ၣ်ဆၢကတီၢ်န့ၣ် အံၣ်စရ့လးဖိလၢ အဝဲန့ၣ်အသးပ့ၤနီၣ်ကစၢ်ယွၤသ့ၣ်တဖၣ်နီၤ အဝဲသ့ၣ်နီၣ်ဘၣ်က့ၤကစၢ်ယွၤနီၤ နီၣ်ဘၣ်က့ၤဒၣ်ကစၢ်ယွၤဘျီဒ်န့ၣ် ဖဲန့ၣ်တၢ်သးဝံၣ်လၢအမ့ၢ်ဝဲဒၣ်ယရူၤၡလ့ၣ်နီၤ ယရူၤၡလ့ၣ်ဝ့ၢ်စီဆှံနီၤ တၢ်သးဝံၣ်န့ၣ်သီၣ်ထီၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢအသးစၢ်လၢအတဘါယွၤတဘၣ်နီတဘျီနီၤ သံကွၢ်ဒၣ်ပှၤသးပှၢ်သ့ၣ်တဖၣ်မ့ၢ်နီၤ ကဘၣ်ဘါယွၤဒ်လဲၣ်နီၤ ဒီးအတၢ်တဲပၠးနီၤ ဘၣ်ဘါဒံး ဒီးအဝဲသ့ၣ်ဘါယွၤန့ၣ် အသ့ၣ်တဲဒၣ်နီၤ ဒုၣ်ဒါဟဲလၢယရူၤၡလ့ၣ်လံနီၤ ဘျီဒ်န့ၣ် ခဲခဲအံၤန့ၣ် တမ့ၢ်ထဲလီၤလၢတၢ်ဒုးလၢအဝဲန့ၣ် survival လၢကအိၣ်မူအဂီၢ်ဘၣ် ကဲထီၣ်အံၤတၢ်ဒုးလၢနီၤ ပပှၤကလုာ် ဒီးသုတလီၤမၢ်တဂ့ၤ ပပှၤကလုာ်အလၤကပီၤကအိၣ် ဘျီဒ်န့ၣ် အဝဲသ့ၣ်လဲၤဝဲဒၣ်လၢအဝဲန့ၣ် လဲၤဝဲဒၣ်လၢ မတၤဒ်လဲၣ် ယရူၤၡလ့ၣ်နီၤ လဲၤသုးသ့ၣ်တဖၣ်ဒီဒူၣ်ဒီထၢ အဝဲသ့ၣ်မၤသံကွံာ်ဝဲဒၣ်နီၤ ခးသံကွံာ် Egypt နီၤ ပှၤအဲၤကူပတူးအသုးမုၢ်လၢအဝဲဒၣ်လၢ Sinai ပီၣ်လဲၣ်ကၢၢ်နံၤဆၢန့ၣ်နီၤ လီၤဂီၤမုၢ်ဂီၤပၤလံနီၤ တဲဒၣ်သံဝဲဒၣ်အါတုၤဒၣ်လဲာ်နီၤ လၢအဝဲန့ၣ် အံၣ်စရ့လးအ truck ကါသ့ၣ်မ့ၢ်နီၤ လဲၤတၢ်န့ၣ်နီၤ လဲၤတၢ်န့ၣ် ထီၣ်ယီၢ်ဘၣ်လၢပှၤသံကိၣ်န့ၣ်ဒုးလဲၣ်လဲၣ်နီၤ ဘၣ်မနုၤဃိလဲၣ် သုးဖိသံဖိအါတလၢမ့ၢ်နီၤ ဂီၤမုၢ်ဂီၤပၤဒီးအဝဲသ့ၣ်သံနီၤ တနီၤနီၤမးန့ၣ်တသံဘၣ် တဲဒၣ်စံၣ်တချုးလၢၤဘၣ်နီၤ အဃိသတးန့ၣ် အဝဲသ့ၣ်လဲၤဝဲဒၣ်နီၤ အဝဲသ့ၣ် လဲၤဃါက့ၤဝဲဒၣ်ခိၣ်လၢ ယရူၤၡလ့ၣ်နီၤ တုၤအနၢ်ဟူလၢဒုၣ်ဒါကလဲၤမၤန့ၢ် ယရူၤၡလ့ၣ်အီၤဒ်န့ၣ်နီၤ ယရူၤၡလ့ၣ်န့ၣ်နီၤ မ့ၢ်ဝဲဒၣ်ဝ့ၢ်စီဆှံနီၤ မ့ၢ်ဝဲဒၣ် အံၣ်စရ့လးဖိအဂီၢ်န့ၣ် မ့ၢ်ဝဲဒၣ်ဝ့ၢ်လၢအရ့ဒိၣ်နီၤ ကဲဒၣ်ဝ့ၢ်လၢအမ့ၢ်ဝဲဒၣ်နီၤ တၢ်စံးပာ်ဒ်န့ၣ်မ့ၢ်နီၤ ကဲဒၣ်ဝ့ၢ်စီဆှံ ဘျီဒ်န့ၣ်နီၤ အဝဲသ့ၣ်နီၤ လဲၤတဘျီဃီန့ၣ်နီၤ တဲဝဲဒၣ်ပှၤ Jordan နီၤ သုးတဖၣ်န့ၣ်နီၤ အဝဲသ့ၣ်ပျံၤတၢ်နီၤ အဝဲသ့ၣ်စံၣ်နီၤ အဝဲသ့ၣ်တဲဒၣ် ဘၣ်စံၣ်လီၤ မ့ၢ်တစံၣ်ဘၣ်န့ၣ် အိၣ်လီၤကသံလီၤနီၤ ကသံလီၤနီၤ ဒီး Jordan သုးဖိတနီၤနီၤဒ်န့ၣ် တဲဒၣ်မ့ၢ်နီၤ အဝဲန့ၣ် ကဲဝဲဒၣ်သုးမ့ၢ်နီၤ တစံၣ်ဘၣ်နီၤ မ့ၢ်စံၣ်န့ၣ် မံၤကဟးဂီၤဒုးသံလီၤနီၤ အဃိသတးန့ၣ် အဒုးသံလီၤအသးအိၣ်ဝဲဒၣ်နီၤ တနီၤနီၤ တၢ်ယဲၢ်တတၢ်ယဲၢ်န့ၣ် အိၣ်တ့ၢ်ဒီးအဒုးသံလီၤသး အဃိသတးန့ၣ်နီၤ အဝဲန့ၣ်တၢ်ဒုးဝဲန့ၣ်နီၤ အံၣ်စရ့လးဒၣ်ဝဲနီၤ အဝဲသ့ၣ်မၤဝဲတထံၣ်န့ၣ်နီၤ အရၣ်ဘီမုၢ်သ့ၣ်တဖၣ်န့ၣ်နီၤ ကနီၤကစူၤပျံၤတၢ်ကၠီနီၤ တုၤလၢခဲခဲအံၤအဝဲသ့ၣ်ပျံၤအံၣ်စရ့လး အဃိသတးန့ၣ် အဝဲသ့ၣ်န့ၣ်နီၤ တ့ထီၣ်ဝဲဒၣ် nuclear ဒီးတ့ထီၣ်ဝဲဒၣ်ကျိသ့ၣ်ဝါသ့ၣ်နီၤ လၢဒ်သိးကမၤပျံၤဝဲဒၣ်အံၣ်စရ့လးဘၣ်ဆၣ်ဒီးနီၤ အံၣ်စရ့လးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အသုးမုၢ်န့ၣ်အဂ့ၤဂ့ၤ ဘျီဒ်န့ၣ်နီၤ အဝဲသ့ၣ်န့ၣ် အတၢ်နာ်န့ၣ်ဆူၣ် ဒီးဂၤတမံၤန့ၣ် support နီၤ လၢထံဂုၤကီၢ်ဂၤနီၤ ပှၤအံၣ်စရ့လးဖိလၢထံဂုၤကီၢ်ဂၤတဖၣ်န့ၣ် ဆီၣ်ထွဲဝဲဒၣ်နီၤ ဒ်သိးထံကီၢ်တဘ့ၣ်န့ၣ် အိၣ်ဝဲဒၣ်လၢဒုၣ်ဒါခၢၣ်သးကန့ၢ်အဂီၢ်နီၤ အဃိသတးန့ၣ် ခဲခဲအံၤန့ၣ်နီၤ အဝဲန့ၣ် သုပှၤကလုာ်လိၣ်ဘၣ်မတၤဒ်လဲၣ်နီၤ လိၣ်ဘၣ်မတၤဒ်လဲၣ် လိၣ်ဘၣ်ဝဲဒၣ်နီၤ ကျိသ့ၣ်မတၤသ့ၣ်နီၤ လၢကဒီသဒၢက့ၤဝဲဒၣ်နီၤ ကဒီသဒၢဒၣ်ပှၤသ့ၣ်တဖၣ်အံၤနီၤ ကဒီသဒၢဝဲဒၣ်ပှၤသ့ၣ်တဖၣ်အံၤ ဒီးကဒီသဒၢဒၣ်ပှၤသ့ၣ်တဖၣ်အံၤနီၤ အဃိသတးန့ၣ်မ့ၢ်နီၤ အဝဲအံၤတဘျီလီၤနီၤ ပမ့ၢ်တဒုးခဲအံၤဘၣ်န့ၣ်နီၤ အဝဲန့ၣ် ပကတဲဒ်လဲၣ် တၢ်မၤနၢၤန့ၣ် ကယံာ်ထီၣ်ယံာ်ထီၣ်နီၤ. ခဲခဲအံၤန့ၣ် ပယီၤန့ၣ်နီၤ ပှၤထီဒါအီၤလၢထံဂုၤကီၢ်ဂၤခဲလၢာ်နီၤ လီၤဆီဒၣ်တၢ် Russia ဒီး တရူးခံဘ့ၣ်လီၤနီၤ. ပှၤခံဘ့ၣ်န့ၣ်အီၤဒ်န့ၣ် အကဲဒၣ် lockdown မ့ၢ်နီၤ. တၢ်လၢ lockdown န့ၣ် အဝဲခိးကွၢ်ဒၣ်ပှၤသံကၠိလၢကအီၣ်ဝဲမ့ၢ်နီၤ. အဃိသတးန့ၣ် အိၣ်ဒၣ်ပှၤခံဘ့ၣ်န့ၣ်လၢအကဲဒၣ် lockdown လၢအခီးကွၢ်ဝဲဒၣ်နီၤ ထွံၣ်ပျုၢ်အသံကၠိလီၤနီၤ. ဒီးထံဂုၤကီၢ်ဂၤလၢကီၢ်မုၢ်နုာ်ထီဒါဝဲသ့ၣ်, ဒီးလၢကီၢ်ပယီၤပူၤစ့ၢ်ကီးနီၤ ထံဖိကီၢ်ဖိထီဒါဝဲသ့ၣ်နီၤ, ဒီးထံဂုၤကီၢ်ဂၤပာ်ပနီၣ်ဝဲဒၣ် ကလုာ်ဒူၣ်လၢအဖီၣ်တၢ်စုကဝဲၤလၢအမ့ၢ်ဝဲဒၣ်နီၤ အဝဲန့ၣ် တၢ်ကရၢကရိလၢအဝဲန့ၣ်အဖီၣ်သဲစးနီၤ, လၢအဒီသဒၢပှၤထံဖိကီၢ်ဖိ လၢအဒီသဒၢပှၤကလုာ်နီၤ. အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ပက support ဝဲသ့ၣ်န့ၣ်နီၤ မ့ၢ်ဝဲဒၣ်တၢ်ဆၢကတီၢ်လၢအဂ့ၤဒိၣ်ကတၢၢ်လီၤမ့ၢ်နီၤ. အဃိသတးန့ၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုနီၤ သူၣ်ဘီၣ်သးစၢ်လၢအဝဲန့ၣ် ပထၢဝဲဒၣ်နီၤ ပထၢဝဲဒၣ်စ့လၢကမၤစၢၤဝဲဒၣ်လၢ တဲတီတီလီၤကျိတပၤန့ၣ်မ့ၢ်နီၤ ပထၢဝဲဒၣ်စ့တခါန့ၣ် အဃိသတးန့ၣ်နီၤ သုဝဲလၢနီၤ သုအဲၣ်ဒိးကဲဝဲဒၣ်နီၤ ကီၢ်သူလ့ၤအသုးမုၢ်ဒီးသုတရကဲဘၣ်ဘၣ် ခီဖျိလၢတၢ်ဂ့ၢ်အါမံၤနီၤ လၢသုလဲၤလၢတၢ်မဲာ်ညါတသ့ဘၣ် လၢသုအိၣ်လၢကီၢ်ချၢဖးန့ၣ်နီၤ သုအဲၣ်ဒိးလၢသုမ့ၢ်ဝဲဒၣ်ပှၤလၢအပာ်ဃုာ်ဝဲဒၣ်လၢတၢ်ဒုးတဘျီညါအံၤန့ၣ်နီၤ တဘၣ်အဝဲန့ၣ် တဘၣ်မၤယံာ်မၤနီၢ်သုသးလၢကမၤစၢၤဝဲဒၣ်လၢနီၤ အဝဲန့ၣ် ပကတဲဒ်လဲၣ် တၢ်စုကဝဲၤတဂ့ၤနီၤ. ဘျီဒ်န့ၣ် ပသ့ၣ်ညါဝဲဒၣ်လၢအဝဲသ့ၣ်ကဘၣ်ပှ့ၤတၢ်စုကဝဲၤန့ၣ်နီၤ ကဘၣ်ပှ့ၤဒၣ်လၢ black market လီၤမ့ၢ်နီၤ. အဃိသတးန့ၣ် အပှ့ၤဒိၣ်နီၤ အပှ့ၤဒိၣ်နီၤ ဘၣ်ဆၣ်ဒီးလိၣ်ဘၣ်ဒၣ်ကျိဖးဒိၣ်နီၤ ကျိဖးဒိၣ်န့ၣ် အတၢ်ကတၢၢ်န့ၣ်မ့ၢ်န့ၢ်ဒၣ်ယဲၢ်ခိၣ်မ့ၢ်နီၤ. ယဲၢ်ခိၣ်န့ၣ် ကလီၤလိာ်ဝဲဒၣ်စ့ dollar န့ၣ်နီၤ အဝဲန့ၣ် 250,000 မၢထဲန့ၣ်နီၤ. ဘၣ်မနုၤဃိလဲၣ် တခိၣ်န့ၣ်နီၤ တခိၣ်န့ၣ် စ့ dollar 4,500 ပီၢ်နီၤ ဒီးအချံတဖျၢၣ်န့ၣ် စ့ dollar 30,000 နီၤ. ဘျီဒ်န့ၣ် မ့မ့ၢ်ဝဲဒၣ် AR န့ၣ်နီၤ တခိၣ်န့ၣ် 23,000 ပီၢ်မ့ၢ်နီၤ. အဃိသတးန့ၣ် လိၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ မီထးဖိခါန့ၣ်က့တခိၣ်န့ၣ်နီၤ 4,500 ပီၢ်စ့ၢ်ကီးလီၤနီၤ. အဃိသတးန့ၣ် မဟါကတနံၤန့ၣ်နီၤ ယထံၣ်ဝဲဒၣ်လၢနီၤ ပှၤကီၢ်ပယီၤဖိလၢအဟူးဂဲၤဝဲဒၣ်လၢ CDM သ့ၣ်တဖၣ်နီၤ အဝဲသ့ၣ်တဖၣ်ဆါဝဲဒၣ်တၢ်အီၣ်နီၤ ဆါဝဲဒၣ်တၢ်အီၣ်လၢကမၤဒၣ် fundraiser နီၤ လၢအဝဲသ့ၣ်အဝဲန့ၣ် CDM သ့ၣ်တဖၣ်အဂီၢ်မ့ၢ်ကမၤစၢၤပှၤထံဖိကီၢ်ဖိမ့ၢ်တၢ်သ့ၣ်တဖၣ်န့ၣ်နီၤ တနံၤလီၤန့ၣ်န့ၢ်ဝဲဒၣ် 200,000 ညါနီၤ. အဃိသတးန့ၣ် ပဝဲပှၤကညီအနီၣ်ဂံၢ်စၢ်တစဲး ဒီးယတတဲဝဲဒၣ်လၢသုကဘၣ်ဟ့ၣ်လီၤသုတၢ်ခဲလၢာ်ခဲဆ့ဘၣ်နီၤ. ပှၤလၢအမၤန့ၢ်ဆၢန့ၣ်မၤ, မၤမ့ၢ်န့ၢ် 10 န့ၣ်မၤအီၤတလိၣ်မဲာ်ဆှးဘၣ်, မၤမ့ၢ်န့ၢ် 20 န့ၣ်မၤအီၤနီၤ. ကွၢ်လၢသုမၤန့ၢ်န့ၣ်နီၤ ပကထၢဘျီဒ်န့ၣ်နီၤ ပကမၤစၢၤဝဲဒၣ်နီၤ. ဒ်သိးအဝဲန့ၣ် ပှၤသ့ၣ်တဖၣ်အံၤကက့ၤဘၣ်က့ၤလၢဟံၣ်ဃီအဂီၢ်နီၤ. ဒီးဒ်သိးပှၤသ့ၣ်တဖၣ်အံၤန့ၣ်နီၤ ကမံဘၣ်က့ၤဝဲဒၣ်လၢအကစၢ်ဟံၣ်ဃီနီၤ. ဒီးပှၤလၢအဃ့ဘါထုကဖၣ်တၢ်သ့ၣ်တဖၣ်စ့ၢ်ကီးမ့ၢ်နီၤ ဒ်သိး အတၢ်ထုကဖၣ်ဒၣ်ဝဲန့ၣ်မ့ၢ်နီၤ ကကဲထီၣ်ဒၣ်တၢ်စံးဆၢအဂီၢ်မ့ၢ်နီၤ. အဝဲန့ၣ်နီၤ ပကဘၣ်ဂဲၤဆၢထၢၣ်ဒီးပကဘၣ်အဝဲန့ၣ်ပာ်ဖှိၣ်ထီၣ်သးမ့ၢ်နီၤ. ပကဘၣ်ပာ်ဖှိၣ်ထီၣ်ဝဲဒၣ်ပစုတၢ်မၤစၢၤနီၤ. ဒီးပကမၤလီၤတံၢ်ဝဲဒၣ်လၢနီၤ ထွံၣ်ပျုၢ်ခံဒုဝဲအံၤန့ၣ်နီၤ အမဲာ်သးခံဘ့ၣ်ဝဲအံၤန့ၣ်နီၤ ကလီၤမၢ်ကွံာ်ဝဲဒၣ်လၢဟီၣ်ခိၣ်အမဲာ်ညါမ့ၢ်နီၤ. အဃိသတးန့ၣ် ခဲအံၤန့ၣ် ယဟ့ၣ်တၢ်ဆါထီၣ်သုနီၤ. ဒီးယသ့ၣ်ညါပာ်စၢၤလံပှၤလၢသးလီမၤစၢၤအိၣ်ဒီဒူၣ်ဒီးပှၤလၢအဝဲန့ၣ် Saint Paul တဘၣ်နီၤ Saint Paul တဘၣ်လၢနီၤ မ့ၢ်သ့ၣ်ညါဝဲဒၣ်နီၤ နီတဂၤအံၤန့ၣ်နီၤ သုလဲၤဟ့ၣ်လီၤသုတိၢ်မၤဘူၣ်ဖဲန့ၣ်သ့ဘျီ ယကလဲၤဟံးတဝဲနီၤ. ဘၣ်မနုၤဃိလဲၣ် ပတအိးထီၣ်ဝဲဒၣ်လၢ Facebook သ့ၣ်မတၤသ့ၣ် fundraiser page ဘၣ်နီၤ. တမံၤန့ၣ်နီၤ ပှၤပျံၤ scammer က့နီၤ scammer ဒီးခံမံၤတမံၤန့ၣ်နီၤ အကဲဒၣ်ပပှၤကညီ ပတဲတၢ်လၢ internal မ့ၢ်နီၤ တၢ်ဂ့ၢ်ဝီတခါအံၤန့ၣ် ပအဲၣ်ဒိးပာ်လၢပှၤကညီအကျါလီၤနီၤ. အဃိသတးန့ၣ်နီၤ ပကထၢဒၣ်လီၤလၢပှၤလၢပသ့ၣ်ညါသ့ၣ်ညါဒီး ဆဲးကျၢလိာ်သးဒ်န့ၣ်နီၤ ပကပာ်ဖျါထီၣ်ဝဲဒၣ်ပဃုဆံးအါလဲၣ်မ့ၢ်နီၤ. အဃိသတးန့ၣ် ပှၤလၢမ့ၢ်အိၣ် Saint Paul န့ၣ် လဲၤဟ့ၣ်လီၤနီဝဲအံၤနီၤ နီဒ့မုၣ်ဝဲအံၤ ဘျီဒ်န့ၣ် ယကလဲၤမၤန့ၢ်က့ၤလၢယကစၢ်. ပှၤလၢမ့ၢ်အိၣ်လၢ Des Moines, Iowa န့ၣ် ဟ့ၣ်လီၤဝဲဒၣ်ဒ့မုၣ်နီၤ အဝဲန့ၣ် July ဖီနီၤ Ricky Moore နီၤ ဒီးအဝဲဒီးဝဲနီၤ ကဆှၢတဘျီဃီဝဲဒၣ်လၢသးစၢ်လၢအဝဲထၢပာ်ဝဲသ့ၣ်သ့နီၤ ဒီးပှၤထၢပာ်ဝဲန့ၣ် န့ၢ်ဘၣ်စၢၤဝဲဒၣ်ကျိဖးဒိၣ်တခိၣ်ဂီၢ်လံနီၤ. အဃိသတးန့ၣ် ပှၤလၢအသးလီမၤစၢၤလွံၢ်ပီၢ်ယဲၢ်ပှၤတမၢသ့ၣ်အိၣ်ဒီဒူၣ်လံနီၤ. ဘၣ်ဆၣ်ဒီးနီၤ သုတနီၤနီၤလၢနီၤ သုမ့ၢ်တဲလၢ အိ ယစ့တအိၣ်ပှဲၤနံၣ်ဘၣ် အိၣ်လီၤ 50 လီၤ တဂ့ၤကီဒိၣ်ဘၣ်နီၤ တလိၣ်မဲာ်ဆှးဘၣ်နီၤ. အဝဲန့ၣ်တၢ်မၤစၢၤန့ၣ် တဘၣ်ဂ့ၤခံဘၣ်ဂ့ၤန့ၣ်နီၤ အလုၢ်အပှ့ၤအိၣ်ခဲလၢာ်လီၤနီၤ. ဒီးပှၤလၢအအိၣ်ဝဲဒၣ်လၢအဒိဒ်သိးဝ့ၢ်တဖျၢၣ်ဖျၢၣ်တၢ်လီၢ်တတီၤတီၤလၢသုမ့ၢ်အဲၣ်ဒိးထၢန့ၣ်နီၤ သုမ့ၢ်အဲၣ်ဒိးထၢဖှိၣ်ကၢန့ၣ်န့ၣ်နီၤ အဝဲန့ၣ် သုဆဲးကျၢယၤသ့နီၤ သုဆဲးကျၢယၤသ့စံးတၢ်န့ၣ်နီၤ အဆိကတၢၢ်န့ၣ်နီၤ ဝံသးစူၤနီၤ အဝဲန့ၣ် text န့ၢ်ယၤ message လၢသုအဲၣ်ဒိး အဝဲန့ၣ် သုအဲၣ်ဒိးဟ့ၣ်ဝဲဒၣ်တၢ်မၤစၢၤနီၤ သုအဲၣ်ဒိးဟ့ၣ်မၤဘူၣ်နီၤ သုအဲၣ်ဒိးဟ့ၣ်မၤဘူၣ် ဘျီဒ်န့ၣ် အဝဲန့ၣ် ယကပျးန့ၢ်သုလၢသုကဘၣ်ဟ့ၣ်မၤဘူၣ်လၢကျဲဒ်လဲၣ်နီၤ ကွဲးဆဲးသ့ၣ်မတၤသ့ၣ်နီၤ အဝဲန့ၣ်ဒီးသုဘၣ်ဆှၢဒ်လဲၣ်နီၤ ဒ်န့ၣ်သ့ၣ်တဖၣ်နီၤ ယကပျးန့ၢ်သုနီၤ ခဲကဲအီၤဒ်န့ၣ်နီၤ ယကဟ့ၣ်လီၤသု phone နီၤ ယဘၣ်ဆၣ်ဒီးနီၤ ဝံသးစူၤနီၤ တဘၣ်ကိးဝဲဒၣ်လၢတၢ်ဂ့ၢ်အဂၤတဂ့ၤနီၤ. သုတၢ်ဂ့ၢ်အဂၤလၢသုအဲၣ်ဒိးသံကွၢ်ယၤအိၣ်ဒီဒူၣ်ဘၣ်ဆၣ်ဒီး လါအ့ဖြ့ၣ်တလါနီၤ ပကပာ်ပနီၣ်ဝဲဒၣ်တၢ်တလါအပူၤအကတၢၢ်လီၤနီၤ ပကမၤလၢအဆိချ့နီၤ. လါအ့ဖြ့ၣ်တလါအတီၢ်ပူၤနီၤ မ့ၢ်န့ၢ်ဆိခံနွံအတီၢ်ပူၤန့ၣ် ခံနွံဒီးအဝဲန့ၣ် ဘၣ်မနုၤဃိလဲၣ် ခဲအံၤလၢသုးက့သၢန့ၣ် တၢ်ဒုးဆူၣ်လံနီၤ တၢ်ဒုးဆူၣ်လံဒီး သုမ့ၢ်တဒုးဘၣ်န့ၣ် မတၤကဒုးလဲၣ်နီၤ. အဃိသတးန့ၣ် ပကမၤလီၤတံၢ်ဝဲဒၣ်နီၤ ဒ်သိးယထၢအသိးန့ၣ် ယကဟံးမူဒါနီၤ ယကမၤလီၤတံၢ်ဝဲဒၣ်လၢစ့တဖၣ်အံၤကလဲၤဝဲဒၣ်ဒ်တၢ်ပညိၣ်အသိးဒီး အဝဲန့ၣ် ယမ့ၢ်သ့ၣ်ညါဝဲဒၣ်လၢနီၤ အလဲၤလၢကျဲတဘၣ်လီၢ်ဘၣ်ကျဲအီၤဒ်န့ၣ်နီၤ ပှၤသ့ၣ်တဖၣ်န့ၣ်အီၤဒ်န့ၣ်နီၤ ကထံၣ်ဘၣ်ဒၣ်ဟီအမိၢ်ဖး တၢ်မနုၤအမိၢ်ဖးလဲၣ်န့ၣ် ကထံၣ်ဘၣ်ဒၣ်ဟီနီၤ. အဃိသတးန့ၣ် ယအၢၣ်လီၤသုနီၤ လၢသုတၢ်မၤစၢၤဝဲအံၤန့ၣ်နီၤ အဝဲန့ၣ်တလဲၤဝဲဒၣ်လၢ ခိၣ်နၢ်ကတ့ထီၣ်ဟံၣ်ဘၣ်နီၤ တလဲၤဝဲဒၣ်လၢခိၣ်နၢ်က အဝဲန့ၣ်မၤဒိၣ်မၤပှၢ်ထီၣ်အသးဘၣ်နီၤ ကလဲၤဝဲဒၣ်လၢသိၣ်ဒူလၢတၢ်မဲာ်ညါနီၤ လၢအဝဲသ့ၣ်တဖၣ်အဂံၢ်ဘါကဆူၣ်ထီၣ်နီၤ လၢတၢ်ဒီကဒၢက့ၤဝဲဒၣ်ပှၤဒ်သ့ၣ်တဖၣ်အဂီၢ်နီၤ. အဃိသတးန့ၣ် ဝံသးစူၤမ့ၢ်နီၤ ဒ်သုမၤန့ၢ်အသိးန့ၣ်နီၤ တဘၣ်ထိၣ်လီၤစၢ်ဝဲဒၣ်သုသးတဟီၣ်တဂ့ၤနီၤ. ဝံသးစူၤမၤစၢၤစးခီနီၤ ခဲအံၤန့ၣ်မ့ၢ်ဒၣ် တၢ်ဆၢကတီၢ်လၢအရ့ဒိၣ်ကတၢၢ်မ့ၢ်နီၤ. အဃိသတးန့ၣ် ယ phone နီၣ်ဂံၢ်နီၤ 573512368 နီၤ တၢ်ပညိၣ်ထဲတမံၤလၢသုက text ယၤန့ၣ်နီၤ လၢအဝဲန့ၣ် စ့တၢ်မၤစၢၤဝဲအဂီၢ် အဝဲန့ၣ်တခါလီၤနီၤ. လၢခံမးန့ၣ် သုမ့ၢ်အဲၣ်ဒိးတဲသကိးတဲလၢယ Facebook နီၤ ဒီးသုမ့ၢ်အဲၣ်ဒိးအဝဲန့ၣ်ကိးန့ၣ်နီၤ လၢလါအ့ဖြ့ၣ်ဆူမဲာ်ညါ ဘၣ်မနုၤဃိလဲၣ် ယတအဲၣ်ဒိးဝဲဒၣ်လၢအပံာ်ပူၤဘၣ်မ့ၢ်နီၤ. ခဲကဲအီၤဒ်န့ၣ် ယဘၣ်မၤဒၣ်အါမ့ၢ်နီၤ တၢ်ဖံးတၢ်မၤဒီးလၢကၠိသ့ၣ်မတၤသ့ၣ်အဃိသတးန့ၣ် က focus တခါလီၤတံၢ်လီၤဆဲးမ့ၢ်နီၤ. ဒီးပှၤလၢအအိၣ်လၢ Marshall နီၤ ပှၤလၢအအိၣ်လၢ Marshall Minnesota သ့ၣ် ဒီးပှၤလၢအအိၣ်ဘူးနီၤ နမ့ၢ်တဲလၢနကဟဲဘၣ်ဖဲအံၤန့ၣ်နီၤ ယကပာ်ဃာ်ဝဲဒၣ် leader တဖျၢၣ် ဒီးသုမ့ၢ်ဟဲဟ့ၣ်ယၤန့ၣ်နီၤ ယကဖၢနုာ်ဝဲဒၣ်ဖဲန့ၣ် ဒီးပှၤလၢအအိၣ်လၢလီၢ်ယံၤသ့ၣ်တဖၣ်နီၤ ဒီးသုမ့ၢ်ဟ့ၣ်တၢ်မၤစၢၤလၢပှၤတဂၤဂၤနီၤ သုမ့ၢ်ဟ့ၣ်ဝဲဒၣ်တၢ်မၤစၢၤလၢပှၤတဂၤဂၤ အဝဲန့ၣ်လၢ Saint Paul သ့ၣ်မတၤသ့ၣ်အဂ့ၢ်န့ၣ်နီၤ အဝဲန့ၣ် text န့ၢ်ယၤ message လၢ သုမံၤ ဘျီသုအိၣ်တၢ်လီၢ် ဒီးသုဟ့ၣ်ဝဲဒၣ်စ့ဆံးအါလဲၣ်နီၤ ဒ်သိးပမၤနီၣ်မၤဃါဒၣ်ကသ့နီၤ. ဒီးအဝဲန့ၣ် ကၠိမ့ၢ်ပျၢ်န့ၣ်နီၤ ယကဒုးအိၣ်ထီၣ်ဝဲဒၣ် ကီၢ်သူလ့ၤ army အကရၢတဝဲနီၤ member တဝဲ ဘျီဒ်န့ၣ်နီၤ ပကမၤလီၤတံၢ်လီၤဆဲးဝဲဒၣ်လၢလၢခံလၢခံန့ၣ်မ့ၢ် တလါယဲၢ်ဘါဂ့ၤ တလါ 10 သုဒိးန့ၢ်ဝဲဒၣ်ကန့ၢ်အဂီၢ် ဒီးကလဲၤဝဲဒၣ်လၢနီၤ ပှၤလၢတၢ်မဲာ်ညါသ့ၣ်တဖၣ်အံၤအဂီၢ်နီၤ ဘျီဒ်န့ၣ် ပကဟ့ၣ်စ့ၢ်ကီးတၢ်ပနီၣ်မ့ၢ်နီၤ ပကပာ်ပနီၣ်သုတမံၤမံၤဒ်န့ၣ်အဂီၢ်မ့ၢ်နီၤ. အဃိသတးန့ၣ်နီၤ ပှၤလၢအဲၣ်ဒိးမၤစၢၤန့ၣ် text 573512368 ဒီးဒ်န့ၣ်အသိးဝ့ၢ်တဖျၢၣ်ဖျၢၣ်လၢသုအိၣ်တၢ်လီၢ်တတီၤတတီၤန့ၣ်နီၤ ပှၤတဂၤဂၤလၢမ့ၢ်သးလီထဲ မ့ၢ်သးလီထၢဖှိၣ်ဒ်န့ၣ် ဂ့ၤကတၢၢ်မ့ၢ်နီၤ ထၢဖှိၣ်ဆဲးကျၢယၤ ဘျီဒ်န့ၣ် ယကမၤန့ၢ်က့ၤစ့ဖးန့ၣ် ကညီတစဲးမ့ၢ်နီၤ. အဝဲန့ၣ် ပထံၣ်ဘၣ်ဒၣ်လၢသူၣ်က့သးပှၢ်လၢအဲၣ်ဒိးမၤစၢၤအိၣ်အါမး ဘၣ်ဆၣ်ဒီး ပမၤလၢ Facebook တဘူၣ်ဘၣ်နီၤ scammer မၤဝဲအါလံနီၤ. အဃိသတးန့ၣ် ပကထၢဖှိၣ်ကန့ၣ် ဒီးပကဆှၢဖှိၣ်လၢကျဲလၢအ safe မ့ၢ်နီၤ. အဃိသတးန့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ် ယတၢ်တဆးထီၣ်သုနီၤ တၢ်တဆးထီၣ်သုနီၤ သုကဘၣ်မၤမ့ၢ်နီၤ. ဘၣ်မနုၤဃိလဲၣ် ပထိၣ်ကၢ်လီၤဝဲဒၣ်ပဂံၢ်ဘါတသ့ဘၣ်. ခီဖျိလၢပှၤလံၣ်အီၣ်လီဒၣ် ခိၣ်နၢ်တနီၤလၢအတမၤတၢ်တၢ်မ့ၢ်တၢ်တီအဃိန့ၣ် ပသးပ့ၤနီၣ်ဝဲဒၣ်ပှၤဒ်သ့ၣ်တဖၣ်တသ့ဘၣ်နီၤ. ပကဘၣ်ပာ်ဆူၣ်ထီၣ်ပသးမ့ၢ်ဧါနီၤ, ပကဘၣ်ပာ်ဆူၣ်ထီၣ်ပသး ပမ့ၢ်တပာ်ဆူၣ်ထီၣ်ပသးဘၣ်န့ၣ်နီၤ, အဝဲန့ၣ် ထွံၣ်ခံဒုအံၤန့ၣ်နီၤ ကအီၣ်လၢဂီၤကွံာ်ဝဲဒၣ်နီၤ ပပှၤကလုာ်နီၤ. အဃိသတးန့ၣ် အဝဲသ့ၣ်သးခုဝဲဒိၣ်မးလၢအဟဲခးလီၤတၢ်နီၤ, ဆိကမိၣ်နၤလဲၣ်, သးခုဝဲဒိၣ်မးနီၤ, တဲဒၣ်သုတိၢ်မုၢ်တဲဘီၣ်လံဧါနီၤ. အဃိသတးန့ၣ် ပကမၤဝဲဒၣ်တထံၣ်တုၤဝဲဒၣ်လၢနီၤ, တုၤဝဲဒၣ်လၢအဝဲသ့ၣ်တဖၣ်လီၤကွံာ်ဝဲဒၣ်ခဲလၢာ်, ဒီးလၢခံန့ၣ်မ့ၢ်ဖီၣ်န့ၣ်န့ၣ် ထူလီၤတဲာ်ဝံၤလၢဃိၣ်လိာ်ကျိကိးဂၤဒဲးနီၤ, ထူလီၤတဲာ်ဝံၤကိးဂၤဒဲး ဘၣ်မနုၤဃိလဲၣ်နီၤ, အဝဲသ့ၣ်တဖၣ်န့ၣ်နီၤ အဝဲန့ၣ် တမ့ၢ်ဝဲဒၣ်ပှၤကညီဘၣ်နီၤ, တမ့ၢ်အသးန့ၣ် ပှၤကညီအသးဒိၣ်ဘၣ်, ထွံၣ်အသးမးတအိၣ်လၢအဝဲသ့ၣ်အပူၤဘၣ်. အဃိသတးန့ၣ် ပှၤဒ်သ့ၣ်တဖၣ်န့ၣ် ကြၢးဝဲဒၣ်လၢအတအိၣ်မူဘၣ်န့ၣ် ကြၢးအဂ့ၤကတၢၢ်လီၤမ့ၢ်နီၤ. ဘၣ်မနုၤဃိလဲၣ် ပယီၤတဲဒၣ် ဆၣ်ကိၣ်မံၤလ့နီၤ, လၢာ်ဃုသးနီၤ, လၢာ်ဃုသးဒီးအဝဲန့ၣ် လၢာ်ဃုသးဒီး အိၣ်ဃၢဂီၤဟီၣ်ခိၣ်နီၤ, အီလၢဝီမ့ၢ်အိၣ်ဃၢဂီၤဟီၣ်ခိၣ်လီၤနီၤ. အဃိသတးန့ၣ် ပကဘၣ်မၤဝဲဒၣ်နီၤ, ပကဘၣ်မၤဝဲဒၣ်ဒီး ပကမၤတုၤဝဲဒၣ်လၢနီၤ, ပမၤန့ၢ်က့ၤဝဲဒၣ် ပကီၢ်သူလ့ၤလီၢ်ကဝီၤသ့ၣ်တဖၣ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်အဆၢကတီၢ် ဘၣ်မနုၤဃိလဲၣ်နီၤ, ပှၤပၢပၢသီပယီၤသုးကိးဂၤဒဲး ဒီးပမ့ၢ်တမၤခဲအံၤဘၣ်န့ၣ်နီၤ, လၢခံန့ၣ်မ့ၢ်နီၤ, ခဲကဲန့ၣ် ကစဲၤခံဘၣ်ဖုး ဘၣ်မနုၤဃိလဲၣ် ခဲကဲန့ၣ် အဝဲသ့ၣ်ပံာ်ပူၣ်နီၤ, ပံာ်ပူၣ်လၢန့ၣ် ကဆ့ၣ်အီၤဒုးအဝဲသ့ၣ်က့နီၤ, ဆ့ၣ်နာ်က့ နၢ်ဟူလၢကဒုးဝဲက့လီၤနီၤ. ဘျီန့ၣ်လၢအဝဲန့ၣ် ဝ့ၢ်ပူၤနာ်က့နီၤ တၢ်ပြူထီၣ်နီၤ, လၢထံကီၢ်ဂၤနာ်က့ ပှၤဆီတနံၤနီၤ, အဝဲန့ၣ်အဆၢကတီၢ်လၢအဝဲသ့ၣ် တၢ်ဃံတၢ်စ့ဘၣ်အီၤဒိၣ်ကတၢၢ်အဆၢကတီၢ်လီၤ. အဃိသတးန့ၣ်နီၤ ဝံသးစူၤဝဲတဘျီန့ၣ်နီၤ ပကမၤသဖှိၣ်နီၤ, ပကမၤသဖှိၣ်သကိးနီၤ, တဘၣ်သးပ့ၤနီၣ်က့ၤဝဲဒၣ်နီၤ, အဝဲန့ၣ် ပတၢ်စံၣ်စိၤတဂ့ၤမ့ၢ်နီၤ, ပမ့ၢ်သးပ့ၤနီၣ်ပတၢ်စံၣ်စိၤခဲအံၤန့ၣ်နီၤ တန့ၢ်လၢၤဘၣ်နီၤ. ဟ့ၣ်လီၤဃုယ phone နီၣ်ဂံၢ်သ့နီၤ. Okay, အဝဲန့ၣ် ကၠီကွဲၤဝါနီၤ, ကၠီကွဲၤဝါ အ phone နီၣ်ဂံၢ်န့ၣ် 252-671-9931 နီၤ. သုကိးအဝဲသ့ၣ်, သု text အဝဲသ့ၣ်, ဒီးအဝဲန့ၣ် စံးတၢ်မၤစၢၤစ့ၢ်ကီးဟ့ၣ်လီၤသ့နီၤ, 252-671-9931 နီၤ. တမံၤအီၤဒ်န့ၣ် မၤလီၤတံၢ်ပန့ၢ်ဝဲဒၣ် က့ဆံးအါဆံးအါဒီး ပကမၤလီၤတံၢ်ဝဲဒၣ်နီၤ, ပကဘၣ်မၤဝဲဒၣ်လၢပှၤမ့ၢ်ပှ့ၤတၢ်မံၤမံၤန့ၣ် ဒိးပျၢ်န့ၢ်ပှၤအဂီၢ်မ့ၢ်နီၤ, ပအဲၣ်ဒိးထံၣ်ဝဲဒၣ်, ပအဲၣ်ဒိးထံၣ်အမိၢ်လံၤမိၢ်ပှၢ်နီၤ. အဝဲန့ၣ်လၢခံမးန့ၣ်နီၤ ပှၤလၢအမၤစၢၤဒၣ်စ့ၢ်ကီးကနၣ်ပှၤမ့ၢ်နီၤ လၢပမၤတၢ်မ့ၢ်တၢ်တီအဃိသတးန့ၣ်နီၤ. အံၤနီၤ ဝံသးစူၤနဆဲးကျၢကၠီကွဲၤဝါအဝဲစ့ၢ်ကီး အဝဲန့ၣ် မ့ၢ်ပှၤတဂၤလၢယသ့ၣ်ညါမူနီၤ ဒီးသုကသ့ၣ်ညါအီၤဒီးပနာ်န့ၢ်သ့လီၤ. အဃိသတးန့ၣ်နီၤ ဟံးပာ်နီၣ်ဂံၢ်နီၤ 252-671-9931 နီၤ. တၢ်ဘျုးလီၤနီၤ. ယကျဲးစၢးဒ်သိးယသုတဟီၣ်ဘၣ်တဂ့ၤဒီး အဝဲန့ၣ် ယနါအ့ၣ်ထံလီၤကဒါက့ၤ ယူၢ်လီၤက့ၤမဲာ်ထံဒီး ဟဲလီၤက့ၤလၢနါအ့ၣ်ထံမ့ၢ်နီၤ. How about other state နီၤ, ကီၢ်စဲၣ်ခဲလၢာ်နီၤ, ကီၢ်စဲၣ်ခဲလၢာ်လီၤနီၤ. ဝံသးစူၤဆဲးကျၢပှၤနီၤ, ဘၣ်မနုၤဃိလဲၣ် သုအိၣ်လၢကီၢ်စဲၣ်ဖဲလဲၣ်ဖဲလဲၣ်ဂ့ၤနီၤ, မုၢ်ကၢၢ်န့ၣ် နီၣ်ဂံၢ်လၢယဟ့ၣ်လီၤသု, သုဆဲးကျၢဝဲဒၣ်ကၠီကွဲၤဝါသ့နီၤ. သုမ့ၢ်အိၣ်လၢတၢ်လီၢ်ဂၤဒီးဆဲးကျၢကၠီကွဲၤဝါသ့, ဒီးသုဆဲးကျၢမုၢ်ကၢၢ်လၢယ phone နီၣ်ဂံၢ်သ့နီၤ. သုအိၣ်လၢကီၢ်စဲၣ်ဖဲလဲၣ်ဂ့ၤ, သုအိၣ်လၢ Canada, Norway, Australia နီၤ, ပမၤသ့လီၤ. အဝဲန့ၣ် technology က့နီၤ, ပကိးလိာ်သးနီၤ, ပကဆှၢက့ဒ်လဲၣ်ဒ်လဲၣ်န့ၣ် ပတဲသကိးသ့လီၤ. အဃိသတးန့ၣ်နီၤ တၢ်ကီတၢ်ခဲတအိၣ်နီတမံၤဘၣ်နီၤ. အဃိသတးန့ၣ် တၢ်ကီတၢ်ခဲတအိၣ်နီတမံၤဘၣ်နီၤ, ပကမၤသကိး, ပကမၤသကိးဝဲဒၣ်နီၤ. သုအိၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ်နီၤ ဆဲးကျၢလိာ်သးနီၤ, ဆဲးကျၢလိာ်သး ထၢသကိးတိၢ်မၤဘူၣ်နီၤ. ပှၤလၢအအိၣ်ဝဲဒၣ်ဒီး စဲးအိၣ်သ့ၣ်တဖၣ်နီၤ, ပှၤလၢအဆါဆဲးသ့ၣ်တဖၣ် ပာ်လီၤတိၢ်မၤဘူၣ်ဒီးကွဲးလီၤအချၢလၢနီၤ ကီၢ်သူလ့ၤသိၣ်ဒူနီၤ, ကွဲးလီၤအချၢဒ်န့ၣ်လၢပှၤကညီကျိာ် မတၤမးသ့ၣ်ညါဘၣ် ပှၤကညီဖိမ့ၢ်လဲၤန့ၣ်နီၤ, မ့ၢ်သးအိၣ်ထၢနုာ်တိၢ်မၤဘူၣ်န့ၣ် ထၢနုာ်မ့ၢ်နီၤ. ဘျီဒ်န့ၣ်နီၤ ပကထၢဒီးပကမၤလၢ တၢ်မ့ၢ်တၢ်တီနီၤ, ပတဘၣ်လံၣ်အီၣ်လီအီၣ်လိာ်သးဘၣ်. ပမ့ၢ်လံၣ်အီၣ်လီအီၣ်လိာ်သးန့ၣ်နီၤ လၢခံန့ၣ် ပှၤတနာ်ပှၤလၢၤဘၣ်. ပှၤမ့ၢ်တနာ်ပှၤန့ၣ်နီၤ ပမၤတၢ်မနုၤမးတသ့လၢၤဘၣ်. တၢ်နာ်န့ၣ်မ့ၢ်တၢ်ရ့ဒိၣ်မ့ၢ်နီၤ, တၢ်နာ်န့ၣ်မ့ၢ်တၢ်ရ့ဒိၣ်အဃိသတးန့ၣ် ပှၤနာ်ပှၤကသ့အဂီၢ်န့ၣ် ပကဘၣ်ပျးဆိဝဲဒၣ်လၢပမ့ၢ်ပှၤလၢပှၤနာ်ပှၤသ့နီၤ. ပပဲာ်အၢပဲာ်သီပှၤလၢ ဘၣ်မနုၤဃိနမၤတမုာ်တကဲတသ့ဒ်န့ၣ်တသ့ဘၣ်. ပကဘၣ်ပျးဆိဝဲဒၣ်လၢ ပမၤတၢ်မ့ၢ်တၢ်တီ, ပကမၤလီၤတံၢ်လီၤဆဲး အန့ၣ်မးပှၤကနာ်ပှၤန့ၣ်နီၤ. အဃိသတးန့ၣ် တၢ်ဘျုးနီၤ, တၢ်ဘျုးကိးဂၤဒဲးလၢသု support နီၤ. Okay. လၢပဝ့ၢ်ပူၤဒုး ပဒုးအိၣ်ထီၣ်လံာ်ဒၢ ဒီးပဟ့ၣ်နီၤလီၤလၢပှၤတဂၤစုာ်စုာ်လံနီၤ, မ့ၢ်တၢ်ဂ့ၤလီၤနီၤ, မ့ၢ်တၢ်ဂ့ၤလီၤနီၤ. ပကမၤလီၤတံၢ်ဝဲဒၣ်တမံၤလၢအဝဲန့ၣ် ပထၢဝဲဒၣ်တၢ်ဝဲအံၤလၢအဝဲန့ၣ် တၢ်တခါအံၤအဂီၢ်နီၤ, အဝဲန့ၣ်ကလဲၤဝဲဒၣ်နီၤ. ပကပာ်ဝဲဒၣ်ဆၢကတီၢ်အစဲၤခံန့ၣ်နီၤ, ဆၢကတီၢ်အစဲၤခံန့ၣ် လါအ့ဖြ့ၣ်လၢာ်နီၤ, တချုးလၢာ်မ့ၢ်နီၤ. ခဲခဲအံၤန့ၣ် ကဲဝဲဒၣ် လါမၤရှးလၢာ်လံမ့ၢ်ဧါနီၤ, လါမၤရှးလၢာ်လံ အဃိသတးန့ၣ် ယကပာ်ပနီၣ်ဝဲဒၣ်တၢ်ဆၢကတီၢ်န့ၣ်နီၤ. လါအ့ဖြ့ၣ် 24 သီနီၤ, 24 သီနီၤ, အဝဲန့ၣ် လါအ့ဖြ့ၣ် 24 သီန့ၣ် ကဲဝဲဒၣ် Saturday မုၢ်ဘူၣ်နီၤ, လါအ့ဖြ့ၣ် 24 သီ ပကမၤဝဲဒၣ် အစဲၤခံကတၢၢ်မ့ၢ်နီၤ, အန့ၣ်မးန့ၣ် အကတၢၢ်တနွံန့ၣ် ပကအိၣ်ဒီးတၢ်ဆၢကတီၢ်လၢ ပှၤလၢအဒိးန့ၢ်ဘၣ်ဆၢဒီးထၢဖှိၣ်ဝၣ်ဖှိၣ်ဒီး ဟ့ၣ်လီၤလၢပှၤတဂၤမ့ၢ်နီၤ, အခိၣ်သ့ၣ်ဒၣ်ဝဲတဂၤဒီး လၢကဆှၢလီၤဒီးဖဲန့ၣ်န့ၣ် အဝဲဒၣ်ဝဲကဟံးမူဟံးဒါဝဲဒၣ်လၢ ကမၤလီၤတံၢ်ဝဲဒၣ်လၢစ့ဝဲတုၤ ကမၤလီၤတံၢ်ဝဲဒၣ်လၢ တၢ်လၢပှၤကပှ့ၤန့ၣ်န့ၢ်ဘၣ် ဒီးကပျးန့ၢ်ဝဲတၢ်အုၣ်ကီၤမ့ၢ်နီၤ, အဝဲန့ၣ်မ့ၢ်တၢ်ရ့ဒိၣ်မ့ၢ်နီၤ. အဃိသတးန့ၣ် လါအ့ဖြ့ၣ် 24 သီနီၤ, ဒီးယကဒုးသ့ၣ်နီၣ်ထီၣ်က့ၤသုနီၤ, လါအ့ဖြ့ၣ် 24 သီနီၤ, ယကဒုးသ့ၣ်နီၣ်ထီၣ်က့ၤသုအမ့ၢ်ဘူးထီၣ်န့ၣ်နီၤ. မ့ၢ်အဝဲန့ၣ်သုဆှၢန့ၢ်အ message သ့သ့မ့ၢ်နီၤ, ထဲန့ၣ်ယၤဒီး ထဲန့ၣ်ယၤဝံသးစူၤ အဝဲန့ၣ် ပာ်သူၣ်ပာ်သးထဲလီၤလၢတၢ်မၤစၢၤတခါအံၤအဂီၢ် ဘၣ်မနုၤဃိလဲၣ် ပသ့ၣ်ညါလၢအဝဲန့ၣ် ပှၤကဆဲးကျၢအဒီဒူၣ်အဃိသတးန့ၣ် ပအဲၣ်ဒိးမၤလီၤတံၢ်မ့ၢ်နီၤ, ပတအဲၣ်ဒိးဝဲဒၣ်လၢ ပှၤတၢ်ဂ့ၢ်တၢ်ကျိၤအဂၤဒီး ခဲကၢန့ၣ် ကဃၣ်ဃုာ်လိာ်သးဘၣ်မ့ၢ်နီၤ. ယမၤကဲထီဘိလီၤနီၤ, ယတသးလီစ့ဘၣ်, ယသးလီယပှၤကလုာ်ကအိၣ်မုာ်လီၤနီၤ. ပအိၣ်လၢဖဲအံၤန့ၣ် ပအီၣ်ဘၣ်ဂ့ၤဂ့ၤ, ပမံဘၣ်မုာ်မုာ်နီၤ, ပတဘၣ်စံၣ်နီတပူၤဘၣ်နီၤ. ပအီၣ်မ့ၢ်တအိၣ်ဒၣ်လဲာ် ပလဲၤတီထီၣ် food stamp န့ၣ်ဒံးနီၤ. လၢထံလီၢ်ကီၢ်ပူၤန့ၣ် တၢ်မနုၤမးတအိၣ်ဘၣ်, တၢ်မနုၤမးတအိၣ်ဘၣ်နီၤ. အဃိသတးန့ၣ်နီၤ ဝံသးစူၤနီၤ, မၤလၢအဝဲသ့ၣ်အဂီၢ်တစဲးဖိမ့ၢ်နီၤ, ပတလီၤဒိသံဒံးဘၣ်အဃိန့ၣ် မၤဆိလၢအဝဲသ့ၣ်အဂီၢ်တစဲးနီၤ. ဒီးသုဝဲလၢအမၤစၢၤတၢ်ကိးဂၤဒဲးန့ၣ်နီၤ, ပကပာ်လီၤသုလၢအမ့ၢ်ဝဲဒၣ်နီၤ, အဝဲန့ၣ် ကီၢ်သူလ့ၤသိၣ်ဒူစ့ၢ်လီၤမ့ၢ်နီၤ. သုမ့ၢ်ဟ့ၣ်လီၤတၢ်မၤစၢၤန့ၣ် သုမ့ၢ်ကီၢ်သူလ့ၤသိၣ်ဒူစ့ၢ်လီၤ. Okay နီၤ, အဃိသတးန့ၣ် မုၢ်ကၢန့ၣ် ကၠီကွဲၤဝါအလီတဲစိနီၣ်ဂံၢ်န့ၣ်နီၤ သုန့ၢ်ဘၣ်လံမ့ၢ်ဧါနီၤ. ဒီးအဝဲန့ၣ် ယလီတဲစိနီၣ်ဂံၢ်နီၤ, ယကမၤလီၤတံၢ်ဂၤဒီးနီၤ, သုဝဲသ့ၣ်တဖၣ်လၢနီၤ, အဝဲန့ၣ် ပှၤတနီၤနီၤလၢမ့ၢ်တသ့ၣ်ညါဘၣ်န့ၣ် သုဟံးန့ၢ်ပာ်နီၤ, အဒိနီၤ သုအိၣ်လၢဝ့ၢ်တဖျၢၣ်ယါနီၤ, တဲဘၣ်စၢၤသုအိၣ်လၢ Nebraska နီၤ, သုအိၣ်လၢ Nebraska ဘျီဒ်န့ၣ် Nebraska န့ၣ် အကဲ state မ့ၢ် Omaha နီၤ, သုအိၣ်လၢအဝဲန့ၣ် Omaha နီၤ, ဘျီဒ်န့ၣ် သုဟံးပာ်ဝဲဒၣ် phone နီၣ်ဂံၢ်, ဒီးသုသ့ၣ်ညါဝဲဒၣ်နီၤ, ခိၣ်နၢ်လၢပှၤသုနာ်န့ၢ်အီၤသ့ လၢအကဲဒၣ်ပှၤတီခိၣ်ရိၣ်မဲတၢ်, ဘျီဒ်န့ၣ် ကရၢကရိလိာ်သုသး, ဒီးထၢဒၣ်တၢ်မၤစၢၤ, ဘျီဒ်န့ၣ် သုဆဲးကျၢယၤဒ်န့ၣ်သ့မ့ၢ်နီၤ. Okay နီၤ, လၢကိးလဲၤလူၤလံ ကဟ့ၣ်စ့ၤယၤသ့ၣ်ညါဘၣ်. How about Iowa Des Moines? Who do I have to give? နီၤ, Iowa Des Moines န့ၣ် ဟ့ၣ်ဝဲဒၣ် ဒ့မုၣ် Ricky Moore နီၤ, July ဖီနီၤ, လၢဟ့ၣ်ဝဲဒၣ်ဒ့မုၣ်အဝဲန့ၣ် July ဖီမ့ၢ်နီၤ. အဝဲန့ၣ်လၢ Iowa, ဒီးမ့မ့ၢ်ဝဲဒၣ်လၢ Nebraska နီၤ, လၢ Willmar Worthington အဖိဒၣ်နီၤ, ယတသ့ၣ်ညါဘၣ်အိၣ် လၢတၢ်န့ၣ်အဃိ ယဟ့ၣ်လီၤသု phone နီၣ်ဂံၢ်မ့ၢ်နီၤ, သုဆဲးကျၢလိာ်သးနီၤ, သုဆဲးကျၢလိာ်သးလၢ သဝီဖဲန့ၣ် ပှၤလၢအသးလီတီခိၣ်ရိၣ်မဲဒီးသးလီထၢတိၢ်မၤဘူၣ်န့ၣ် ထၢစ့ၢ်ကီးနီၤ, ပနာ်န့ၢ်သုနီၤ, ပနာ်န့ၢ်သုအသိးမၤဒ်သိးပနာ်န့ၢ်သု, ထၢမ့ၢ်ဝံၤန့ၣ်ဆဲးကျၢယၤဒီးဟ့ၣ်လီၤကကန့ၣ်, အဒိ ယအိၣ်လၢအဝဲန့ၣ် folder နီၤ, ယထၢန့ၢ်ဝဲဒၣ်ပှဲၤအံၤနီၤ, ပှၤလၢအသးအိၣ်မၤစၢၤသ့ၣ်တဖၣ်နီၤ, ဒီးယကဆှၢလီၤဒ်လဲၣ်, ဒီးသုဆဲးကျၢယၤဒ်န့ၣ်မ့ၢ်နီၤ. ဒီးတၢ်သံကွၢ်မ့ၢ်အိၣ်န့ၣ်နီၤ, တၢ်သံကွၢ်မ့ၢ်အိၣ်န့ၣ် post လီၤဝဲဒၣ် comment လၢ YouTube ဖီလာ်, မ့တမ့ၢ်ဘၣ်ဒီးနီၤ, လၢယ Facebook လၢအကဲဝဲဒၣ် Daily Karen News Facebook page အပူၤဖဲန့ၣ်နီၤ, လၢဖဲဖဲန့ၣ်နီၤ, အဝဲန့ၣ် ဖဲအံၤန့ၣ် ယ live န့ၣ် Facebook page ပာ်ဝဲဒၣ်တဘျုးခါမ့ၢ်နီၤ, ဒီးယ personal Facebook page အဖီလာ်စ့ၢ်ကီး သုကွဲးလီၤဒၣ် comment သ့မ့ၢ်နီၤ, မ့မ့ၢ်လၢတၢ်လီၢ်ဂၤဒ်န့ၣ် ကီၢ်သူလ့ၤ Today အီၤဒ်န့ၣ် ယကမၢဝဲဒၣ် ဒ့ခွါထံနံဒီးဝဲဆဲးကွၢ်, အဝဲမ့ၢ်စ့ၢ်ကီး ပှၤတီခိၣ်ရိၣ်မဲတၢ်လၢ တၢ်ဝဲအံၤ အဝဲမ့ၢ်ပှၤဆိကတၢၢ်တဂၤလၢနီၤ, အစးထီၣ်ဝဲဒၣ် conversation ဝဲအံၤ, ဒီးယနာ်န့ၢ်အီၤသ့, အဃိန့ၣ် သုနာ်န့ၢ်အီၤသ့စ့ၢ်ကီးလီၤ. ဘၣ်မနုၤဃိလဲၣ်နီၤ, ပှၤတဂၤန့ၣ် ပကွၢ်ဝဲဒၣ်အတၢ်ဟူးတၢ်ဂဲၤနီၤ, ဒီးအတၢ်ဟ့ၣ်လီၤသးအဖီခိၣ် ဒီးအတၢ်မၤတၢ် ဒီးအတၢ်ပာ်သူၣ်ပာ်သးန့ၣ် ပသ့ၣ်ညါလီၤအမ့ၢ်ပှၤလၢပနာ်သ့အတသ့ဧါနီၤ, အဃိသတးန့ၣ် နာ်န့ၢ်အီၤသ့လီၤ. အဃိသတးန့ၣ် တဲပျးသုဒ်န့ၣ်နီၤ. I live in South Dakota. Who I have to go to? South Dakota နအိၣ်လၢဝ့ၢ်ဖဲလဲၣ်, South Dakota ဝ့ၢ်ဖဲန့ၣ်န့ၣ်နီၤ, နမ့ၢ်သ့ၣ်ညါပှၤညီ အဝဲန့ၣ် နစးထီၣ်ထၢသ့လီၤနီၤ, နစးထီၣ်ထၢ ဘၣ်မူနီၤ, နစးထီၣ်ထၢလၢနၤ, နတဲပျးပှၤဂၤလၢနသ့ၣ်ညါနီၤ, ပှၤလၢနၢ်ဟူဖဲအံၤ သုကဲခိၣ်နၢ်သ့ကိးဂၤဒဲးလီၤ, သုတီခိၣ်ရိၣ်မဲနီၤ, ဒီးထၢတဲ ခဲခဲအံၤန့ၣ်နီၤ ပပှၤကလုာ်လိၣ်ဘၣ်, ဒီးအဝဲန့ၣ် မူမူအ့ၣ်ဒီးဝဲတဲလီၤဝဲနီၤ, အိၣ်ဒီး phone နီၣ်ဂံၢ် ဒီးပျးန့ၢ်ဝဲသ့ၣ် video မ့ၢ်တနာ်ဘၣ်န့ၣ် ဒီးနထၢပှၤလၢသးအိၣ်မၤစၢၤန့ၣ် နမၤဖှိၣ်, မ့ၢ်ဝံၤန့ၣ် နဆဲးကျၢယၤဒီးနဟ့ၣ်လီၤသ့ဒ်န့ၣ်နီၤ. Okay နီၤ, ပှၤလၢအဝဲန့ၣ် Aberdeen, Aberdeen န့ၣ် အအိၣ်ဝဲဒၣ်လၢ Minnesota ပူၤမ့ၢ်ဧါနီၤ, ပှၤလၢအအိၣ်လၢ Aberdeen နီၤ, အဝဲန့ၣ် အိ sorry, Aberdeen လၢ South Dakota နီၤ. Okay နအိၣ်ဝဲဒၣ်လၢဖဲန့ၣ်န့ၣ်နီၤ, ပှၤကညီဖိသ့ၣ်တဖၣ် နတဲပျးအီၤနီၤ, နတဲပျးအီၤ နထၢဘျီဒ်န့ၣ် နဆဲးကျၢက့ၤယၤဒ်န့ၣ်. Minnesota, Minnesota န့ၣ် နအိၣ်လၢဝ့ၢ်ဖဲလဲၣ်, Minnesota န့ၣ် ဖးဒိၣ်နီၤ, ကွၢ်လၢသုလၢဝ့ၢ်တတီၤတတီၤန့ၣ် သုထၢသကိး ဘျီန့ၣ် သုဆဲးကျၢယၤန့ၣ်. မ့မ့ၢ်ဒၣ် ကၠီကွဲၤဝါန့ၣ် အဝဲဒၣ်လၢ New Bern လၢ North Carolina နီၤ, New Bern, North Carolina, New Bern, North Carolina နီၤ, အဝဲန့ၣ် နဆဲးကျၢဝဲဒၣ်ကၠီကွဲၤဝါသ့နီၤ. Georgia, Georgia နီၤ, Georgia န့ၣ် သုအိၣ်လၢဝ့ၢ်မနုၤလဲၣ်နီၤ, Georgia သုအိၣ်လၢဝ့ၢ်မနုၤလဲၣ်, အဝဲန့ၣ် ကွၢ်လၢနအိၣ်လၢဝ့ၢ်ဖဲန့ၣ် နထၢမ့ၢ်ဝံၤ နဆဲးကျၢယၤ direct သ့နီၤ, နမ့ၢ်တသ့ၣ်ညါပှၤဂၤဘၣ်န့ၣ် နဆဲးကျၢယၤ direct နီၤ, န text န့ၢ်ယၤ message နီၤ, ယအိၣ်လၢဝ့ၢ်ဖဲအံၤ ယထၢတိၢ်မၤဘူၣ်န့ၢ်ပှဲၤအံၤ ယကဆှၢဒ်လဲၣ်, ဘျီဒ်န့ၣ် ယကတဲပျးသုလၢကဆှၢဒ်လဲၣ်မ့ၢ်နီၤ. Saint Paul စ့ၢ်ကီးနီၤ, Saint Paul အဝဲန့ၣ် Saint Paul န့ၣ် သုသ့ၣ်ညါဝဲဒၣ်နီၣ် အဝဲန့ၣ် နီၣ်ဝဲအံၤဧါနီၤ, သုမ့ၢ်သ့ၣ်ညါနီၣ်ဝဲအံၤန့ၣ် လဲၤဟ့ၣ်ဝဲဒၣ်နီၣ်ဝဲအံၤသ့, သုမ့ၢ်တသ့ၣ်ညါဘၣ်န့ၣ်နီၤ သုဆဲးကျၢယၤ direct သ့နီၤ, သုထၢပာ်ဒီး ပှၤလၢသုသ့ၣ်ညါမ့ၢ်နီၤ, အဒိသုဟံၣ်ဖိဃီဖိအကျါ သုသမူသကိးအကျါ သုထၢပာ်ဒီး သုဆဲးကျၢယၤ direct သ့နီၤ. Buffalo, New York, Buffalo, New York စ့ၢ်ကီးနီၤ, နဆဲးကျၢယၤ direct သ့နီၤ, မုၢ်ကၢန့ၣ် ယ phone နီၣ်ဂံၢ်ဖဲန့ၣ် Ohio, အိၣ်ဟဲအိၣ်စ့ၢ်ကီး နဆဲးကျၢယၤသ့ text န့ၣ်အ message မ့ၢ်နီၤ. နမ့ၢ်ကိး phone န့ၣ်နီၤ ပှၤကိးလၢတဂၤအါတလၢန့ၣ် ပဖီၣ်မ့ၢ်တချုးန့ၣ် အဝဲဟးလီၤမၢ်ကွံာ်နီၤ. စံးတၢ်န့ၣ် အါတလၢပက့ၤ try တဘၣ်ဘၣ်. နမ့ၢ် text message န့ၣ် တၢ်ဆၢကတီၢ်အိၣ်ဒီးက့ၤသုးထီၣ်ဒီးမတၤမတၤလဲၣ်ညီစဲးမ့ၢ်နီၤ. What is his name? မတၤလဲၣ် အဝဲန့ၣ် ထံနံၤနီၤ. ထံနံၤန့ၣ် အဝဲအိၣ်လၢ North Carolina နီၤ. အဝဲန့ၣ် ကၠီကွဲၤဝါမုၢ်ကၢန့ၣ် နဆဲးကျၢအီၤသ့စ့ၢ်ကီးနီၤ. Okay ကကအံၤ ပမ့ၢ်တဲန့ၣ် ကလဲၤထီၣ် ကလဲၤထီၣ်အဃိသတးန့ၣ်နီၤ ပှၤကနာ်ဝဲဒီးပှၤလူၤဃုဝဲတဘၣ်ခဲကၢၤဘၣ်နီၤ. အဃိသတးန့ၣ် ယက post လီၤဝဲဒၣ်လၢ Daily Karen News Facebook page ဒီးကီၢ်သူလ့ၤ Today စ့ၢ်ကီးနီၤ. အဝဲန့ၣ် phone နီၣ်ဂံၢ်လၢသုကဘၣ်ဆဲးကျၢနီၤ ကမၤကအံၤဧါနီၤ. အဃိသတးန့ၣ် ယက post လီၤဒၣ် phone နီၣ်ဂံၢ်ဖဲန့ၣ်သ့ၣ်တဖၣ်နီၤ. အဝဲန့ၣ်လၢသုကဘၣ်ဆဲးကျၢ ဒီးပှၤလၢမ့ၢ်ဆဲးကျၢပှၤဂၤမ့ၢ်တဘၣ်န့ၣ် ဆဲးကျၢဝဲဒၣ်ယၤသ့နီၤ. ဆဲးကျၢယၤသ့ဒ်ဒ်န့ၣ်မ့ၢ်နီၤ. Okay ဘၣ်မနုၤဃိလဲၣ် ယမ့ၢ်တဲတဂၤတဂၤန့ၣ် ကလဲၤထီၣ်ဒီး ပှၤမ့ၢ်က့ၤကွၢ်ဂ့ၤဝဲန့ၣ် ကကီဒိၣ်မးလၢအဝဲသ့ၣ်ဖီၣ်ဝဲဒၣ်တၢ်ဂ့ၢ်တၢ်ကျိၤရ့ဒိၣ်ကန့ၢ်အဂီၢ်မ့ၢ်နီၤ. Okay တၢ်ဘျုးဒိၣ်မးကိးဂၤဒဲးနီၤ. တၢ်ဘျုးဒိၣ်မးကိးဂၤဒဲးလၢအဝဲန့ၣ် သုတၢ်သးဆူၣ်မ့ၢ်နီၤ. ဒီးအဝဲအံၤန့ၣ် ပဝဲပမ့ၢ်ဝဲဒၣ်ကီၢ်သူလ့ၤသိၣ်ဒူကိးဂၤဒဲးလီၤနီၤ. ပမ့ၢ်ကီၢ်သူလ့ၤသိၣ်ဒူအဃိသတးန့ၣ် ပကဘၣ်ဆၢထၢၣ်နီၤ. ပကဘၣ်ဟံးထီၣ်တၢ်စုကဝဲၤဒီးတၢ်စုကဝဲၤလၢအအိၣ်ဒီးပှၤန့ၣ်နီၤ တမ့ၢ်ထဲလီၤလၢကျိဘၣ် ကွၢ်လၢအအိၣ်ဒီးပှၤန့ၣ် ပဟံးထီၣ်သ့ခဲလၢာ်နီၤ. Vietnam န့ၣ် အမဲရကၤဒုးအီၤတန့ၢ်ဘၣ်လၢမနုၤဃိလဲၣ်. Vietnam သ့ၣ်တဖၣ်န့ၣ်ဃူနီၤ. အဝဲသ့ၣ်တၢ်စုကဝဲၤမ့ၢ်တနၢၤဝဲဒၣ်ဒ်သိးအမဲရကၤဒၣ်လဲာ်န့ၣ် အဝဲသ့ၣ်ခိၣ်နူာ်စံၣ် ဒီးအဂၤတမံၤန့ၣ် အဝဲသ့ၣ်ဒုးဝဲဒၣ်လၢကျဲကိးဘိဒဲးပိာ်မုၣ်ပိာ်ခွါမနုၤမတၤနီၤ လၢအလီၢ်ကျဲသန့ဒၣ်ဝဲနီၤ. အဃိသတးန့ၣ် ခဲအံၤန့ၣ် ပကမၤဝဲဒၣ်ဒ်သိး Vietnam နီၤ ပကပျးဝဲဒၣ်နီၤ ပယီၤသုးလီၤတလီၢ်လိၤအမဲရကၤနီတစဲးဘၣ်နီၤ ပဒုးကဘၣ်န့ၢ်လီၤမ့ၢ်နီၤ. Okay တၢ်ဘျုးကိးဂၤဒဲး ဒီးယက post လၢ contact number သ့ၣ်တဖၣ်နီၤ အဃိသတးန့ၣ် အိၣ်ခိးကွၢ်လီၤဝဲဒၣ်တက့ၢ်နီၤ. Okay တၢ်ဘျုးကိးဂၤဒဲး နံၤလၢအဂ့ၤနီၤ တၢ်ဘျုးကိးဂၤဒဲးလၢသုတၢ်သးဆူၣ်နီၤ ဒီးအဝဲအံၤန့ၣ် ယသးဆူၣ်ထီၣ်ဖးဒိၣ်ညါစ့ၢ်ကီးဒီး အဝဲအံၤန့ၣ်နီၤ ပဒီပုၢ်ဝဲၢ်လၢအလဲၤတၢ်မဲာ်ညါသ့ၣ် အဝဲဒိကနၣ်ဒၣ် channel ဝဲအံၤစ့ၢ်ကီးလီၤနီၤ. ဒီးဒီပုၢ်ဝဲၢ်လၢအိၣ်လၢယိၤကီၢ်ကီၢ်ပယီၤဒိကနၣ်စ့ၢ်ကီးလီၤ. အဃိသတးန့ၣ် အသးကဆူၣ်ဝဲစ့ၢ်ကီးလီၤနီၤ. တၢ်ဘျုးကိးဂၤဒဲး